ဒီးအဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. ကစၢ်ယွၤပာ်မူဒံးပှၤလၢတနံၤညါအံၤ, ဒီးစးထီၣ်လၢပဖုသ့ၣ်နီၣ်ထီၣ်လၢဂီၤထၢၣ်သၢ ပပှဲၤဒီးတၢ်မူအသါ, ဒီးဒီတနံၤညါအတၢ်အိၣ်မူတၢ်မၤလိမၤဒိး တဂၤလၢပလီၢ်ပကျဲပတၢ်လဲၤတၢ်က့ၤ ကစၢ်ယွၤဆှၢပှၤလီၤလုၢ်လီၤလး လၢတနံၤညါအံၤ ပာ်မူဒံးပှၤတုၤလၢဟါကတီၢ်နၣ်ရံၣ်ဝဲအံၤ, ပန့ၢ်ဘၣ်တၢ်ခွဲးတၢ်ယာ်လၢပကဟဲဘူၣ်ထီၣ်ဘါထီၣ်အီၤ, ဒီးနၢ်ဟူဘၣ်ယွၤအကလုၢ်ကထါအဃိ, ပစံးဘျုးကစၢ်ယွၤဒိၣ်မး လၢအမၤတၢ်ဒိၣ်လၢပဂီၢ်ဒီးပသးခုလၢအဝဲဒၣ်အဃိန့ၣ်လီၤ. အဃိသတးန့ၣ်ဒီး ပသးအိၣ်ဆၢဂ့ၤဆၢဝါလိာ်ပသးလၢတဟါညါအံၤ, လၢအိၣ်လၢဖဲအံၤမ့ၢ်ဂ့ၤ, ဒီးပဒီပုၢ်ဒီဝဲၢ်အိၣ်လၢထံအါကီၢ်ဂၤသ့ၣ်တဖၣ်ကအိၣ်စ့ၢ်ကီးဝဲ, ပသးအိၣ်ဆၢဂ့ၤလိာ်ပသးလၢဂီၤလၢအဂ့ၤ ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖိးတီၤ အတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး, ဒီးမ်ခရံာ်အိၣ်ဖျဲၣ် အတၢ်ဃူတၢ်မုာ် တၢ်သူၣ်ခုသးခုကလီၤဘၣ်စ့ၢ်ကီးလၢသုလိၤကိးဒံကိးနီၢ်ဂၤဒဲး ထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. အခဲအံၤ ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ယွၤအဆၢကတီၢ်အဆိန့ၣ် ပကရူၢ်ဝဲဒၣ်ပမီထိၣ်ဒ်အညီနုၢ်အသိး လၢမ့ၢ်ဝဲဒၣ် 1 ၡမူၤအ့လး 12 အဆၢဖိ 24, မ့ၢ်ဝံၤဒီးယကဘါထုကဖၣ်ကွဲမုာ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆူကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသုတၢ်လၢပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် နဆှၢခီဖျိပှၤ လီၤလုၢ်လီၤလးဒိၣ်မးန့ၣ်လီၤ. တၢ်အိၣ်သးသ့ၣ်တဖၣ် မ့ၢ်အိၣ်အလွဲၢ်အကလုာ်ကလုာ်, ဒီးမ့မ့ၢ်တၢ်လၢအမၤပျံၤမၤဖုးပှၤဒ်လဲၣ်ဒ်လဲၣ်သနာ်က့ဒီး, ပသ့ၣ်ညါလၢနအဲၣ်ပှၤ, နကဘံၣ်ကယာ်ဘၢပှၤ, နဒီသဒၢပှၤ, ဒီးနဒိကနၣ်ပတၢ်ထုကဖၣ်, ဒီးနဆှၢပှၤတသီဘၣ်တသီ တသီဘၣ်တသီ, တလါဘၣ်တလါ ပလဲၤခီဖျိဘၣ်အီၤဂ့ၤဂ့ၤ, ဒီးပနုာ်လီၤဘၣ်လၢ 2025 လါအကတၢၢ်တလါလၢအမ့ၢ်နဖိခွါကစၢ်ခရံာ် တၢ်အိၣ်ဖျဲၣ်ဆၢက့ၤအလါ, ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပပှဲၤဒီးတၢ်မူအသါလၢနဟ့ၣ်ပှၤအဃိ, ပၢ်ဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ဒီးဒိၣ်အါန့ၣ် ပစံးဘျုးနၤဒိၣ်မး လၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်လီၤလီၤဆီဆီဒၣ်တၢ် လၢပန့ၢ်ဘၣ်တၢ်အခွဲးလၢပကဘူၣ်ထီၣ်ဘါထီၣ်နၤဒ်အံၤအသိး, လၢတသီဘၣ်တသီ တဘျီဘၣ်တဘျီ တကတီၢ်ဘၣ်တကတီၢ်, ပစံးဘျုးနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ပဒီပုၢ်ဝဲၢ်တနီၤနီၤန့ၣ် အဝဲသ့ၣ်တဖၣ် တအိၣ်ဘၣ်လၢအဒူအသဝီအလီၢ်အကျဲ တၢ်အိၣ်တၢ်ဆိး, ဒီးတနီၤနီၤတဘူၣ်ဘၣ်ဘါဘၣ်ယွၤဘၣ်, ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံးဒီး ဘၣ်ဘူၣ်ထီၣ်ဘါထီၣ်ဘၣ်ယွၤလၢကစၢ်အလီၢ်အကျဲဒၣ်ဝဲလီၤ. အဃိဒီးပၢ်ဧၢ, ပစံးဘျုးနၤ လၢနဟ့ၣ်ပှၤတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပခရံာ်တၢ်အိၣ်ဖှိၣ်တဖှိၣ်ညါအံၤ နဆိၣ်ဂ့ၤဆိၣ်ဝါ, နကဟုဘံၣ်ကယာ်ဘၢ, နဆှၢခီဖျိဒံး တုၤလၢကတီၢ်နၣ်ရံၣ်ခဲအံၤဒီး ပမၤလိဘၣ်နကလုၢ်ကထါဒ်အံၤအသိးစ့ၢ်ကီး, တဘျီဘၣ်တဘျီ တဘျီဘၣ်တဘျီ လၢနဟ့ၣ်ပှၤတၢ်ခွဲးတၢ်ယာ် နဟ့ၣ်စ့ၢ်ကီးပခိၣ်ပနၢ်သ့ၣ်တဖၣ် လၢကထုးစုနဲၣ်ကျဲပှၤ ကဒုးဒိၣ်ထီၣ်ပှၤလၢသူၣ်လၢသးအဃိဒီး ပစံးဘျုးက့ၤကစၢ်ဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. လၢမုၢ်ဟါဒီးကတီၢ်နၣ်ရံၣ်ဝဲလီၤ. ဆိၣ်ဂ့ၤဘၣ်က့ၤပသရၣ်မုၣ်နီၢ်ကစၢ်ဒၣ်ဝဲ လၢတၢ်ကစံးကတိၤနကလုၢ်ကထါ ဒီးတၢ်မၤလိယုာ်ပှၤလၢကစၢ်ယွၤအကလုၢ်ကထါအံၤ ကစၢ်ကအိၣ်ဒီးအီၤ ကစၢ်ကဖှူအီၤလၢကစၢ်သးစီဆှံ, ဒီးတဟါညါအံၤ ယွၤအကလုၢ်ကထါကကတိၤတၢ်ဒီးပဝဲကိးဂၤဒဲး ပကမၤန့ၢ်သကိးသးအတၢ်ဂံၢ်တၢ်ဘါ ကသ့န့ၣ်ဆိၣ်ဂ့ၤက့ၤပသရၣ်မုၣ် ဒီးဆိၣ်ဂ့ၤက့ၤပဝဲကိးဂၤဒဲး လၢပတၢ်ဟဲဘူၣ်ထီၣ်ဘါထီၣ်နၤလၢမုၢ်တဟါဒီးကတီၢ်နၣ်ရံၣ်ဝဲအံၤ တဂၤလၢပလီၢ်ပကျဲသနၢၣ်ဒၣ်ပဝဲ ပမ့ၢ်အိၣ်လၢတၢ်လီၢ်ဂၤပူၤဂၤတီၤသနာ်က့ဒီး ပတၢ်အိၣ်လၢကစၢ်အခီၣ်ထံး မ့ၢ်ဒၣ်တၢ်တမံၤဃီတပူၤဃီလီၤ. ကစၢ်ယွၤကသးမုၢ်စီဆှံကမၤတၢ်လၢပပူၤဒီးကပၢပသူၣ်ပသး, ဒီးပတၢ်ဟဲဘူၣ်ထီၣ်ဘါထီၣ်ကစၢ်, ပတၢ်ဟဲဆၢနၢ်ဟူယွၤအကလုၢ်ကထါကမ့ၢ်စ့ၢ်ကီး တၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, သုတမ့ၢ်လၢပဟဲဝံတၢ်အမံၤတဂ့ၤအဂီၢ်န့ၣ် မၤစၢၤပှၤ, ဒီးနီၣ်ထီၣ်ဟီထီၣ်ကွံာ်စ့ၢ်ကီး သူၣ်အၢသးခံအိၣ်လၢပပူၤ, ဒီးတၢ်သူၣ်တမုာ်သးတမုာ်မ့ၢ်ဂ့ၤ, တၢ်လၢအကမၤတံာ်တာ်ပသူၣ်ပသးလၢပတၢ်ဘူၣ်ထီၣ်ဘါထီၣ်တဘျီညါခဲလၢာ်ခဲဆ့ သူၣ်ဒံဝံသးဒံဝီ, ဒီးသူၣ်ဃၢသးဃၢ တၢ်ကီတၢ်ခဲလၢအိၣ်ဒီးပှၤဂၤမံၤဂၤမံၤ, ကစၢ်သးဘိယွၤကမၤဟါမၢ်ကွံာ်ပှၤခဲလၢာ်ခဲဆ့, ပသးပူၤကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ, ခီဖျိလၢပအိၣ်ဘၣ်ဒုးလၢနခီၣ်ထံးမဲာ်ညါကသ့န့ၣ် မၤစၢၤပှၤ, ဒီးဆိၣ်ဂ့ၤက့ၤပဝဲနဖိမုၣ်ဖိခွါ, နပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး လၢပပာ်ဖှိၣ်ထီၣ်ပသး လၢနခီၣ်ထံးမဲာ်ညါလၢအကတီၢ်ဒီးနၣ်ရံၣ်ဝဲအံၤကိးဂၤဒဲးန့ၣ်တက့ၢ်. ဒီးဆိၣ်ဂ့ၤက့ၤစ့ၢ်ဖီကဟၣ် လၢပသူအီၤလၢတၢ်ကတီၢ်နၣ်ရံၣ်ခဲအံၤ ပဒိးအါလၢနစုပူၤလီၤ. ကပူၤဖျဲးဒီး တၢ်ဟးဂူာ်ဟးဂီၤသ့ၣ်တဖၣ် ခဲလၢာ်ခဲဆ့စ့ၢ်ကီးန့ၣ် ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤက့ၤ land connection သ့ၣ်တဖၣ်စ့ၢ်ကီး ကဂ့ၤဝဲ ကဘၣ်လီၢ်ဘၣ်စးစ့ၢ်ကီးဝဲအဂီၢ် ပလိၣ်ဘၣ်နတၢ်မၤစၢၤ, ပှၤလၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါကိးဂၤဒဲး ကနၢ်ဟူဘၣ်ယွၤအကလုၢ်ကထါရှဲရှဲလဲလဲကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးတကးဘၣ် ကစၢ်သးဘိယွၤကဆိၣ်ဂ့ၤဘၣ်က့ၤဒ်စ့ၢ်ကီး ပပဒ့မုၣ်သရၣ်မုၣ်လၢဖီၣ်စဲးဖီကဟၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဖိမုၣ်လၢဒိးန့ၢ်ပှၤတၢ်ဂီၤ ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်မၤလိမၤဒိးအပူၤ ဖံလၢဆှၢပှၤတၢ်ဒ့ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤမုၢ်တဟါညါအံၤ ပဝဲလၢပာ်ဖှိၣ်ထီၣ်သးကိးဂၤဒဲး ဒီးပဝဲလၢကမၤသကိးတၢ်ကိးဒံကိးနီၢ်ဂၤဒဲးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ ကမ့ၢ်တၢ်လုၢ်လၢဘၣ်ကစၢ်သး ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဆိၣ်ဂ့ၤတၢ်သးဝံၣ်စံးထီၣ်ပတြၢၤစ့ၢ်ကီး မ့ၢ်တၢ်သးဝံၣ်အဖျၢၣ်ဖိလၢကတိၤတၢ်ဒီးပှၤ, ဒီးကမ့ၢ်တၢ်ဂံၢ်တၢ်ဘါလၢပှၤဆိၣ်ဂ့ၤဘၣ်န့ၣ်တက့ၢ်. လၢခရံာ်ကစၢ်မံၤ ပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ ပဒိးပၢဒိးဆှၢ ပဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤဒီးပကွဲမုာ်နၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢထါသးဝံၣ် ဒ်ပသးဝံၣ်ညီနုၢ်အီၤ, ပမီထိၣ်လီၤ ထါသးဝံၣ်နီၣ်ဂံၢ်တၢလၢမ့ၢ်ဝဲဒၣ် ပထီၣ်သရိာ်ဘါယွၤမုၢ်အိၣ်ဝဲဒၣ်လွံၢ်ဆၢလီၤ. မ့ၢ်ထံၣ်ပဂဲၤဆၢထၢၣ်သးကီးဆၢဒဲးန့ၣ်တက့ၢ်. စံးဘျုးဘၣ်ယွၤအပှၤမုၣ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤန့ၣ်လီၤ. တဟါညါအံၤ ပကဖးဒိကနၣ်လံာ်စီဆှံ ဒ်ပသရၣ်မုၣ်နီၢ်ကစၢ်ဒၣ်ဝဲဃုထၢဝဲဒၣ်, ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 2 အဆၢဖိ 10 ဒီး 11 န့ၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 10 ဒီး 11 န့ၣ်လီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ, အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. မုၢ်တဟါညါအံၤ ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါ မ့ၢ်ဝဲဒၣ်ပပူၤဒ့မုၣ်သရၣ်မုၣ်မူၡံအါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤ ဒီးပာ်မူဒံးပှၤလၢမုၢ်တနံၤအတၢ်အိၣ်မူတၢ်လဲၤခီဖျိအဃိဒီး ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲး လၢကစၢ်ယွၤအဂီၤထံး လၢတၢ်ဟဲပာ်ဖှိၣ်ထီၣ်သကိးပသး လၢတၢ်သးတဖျၢၣ်ဃီ လၢတၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢပတၢ်လဲၤခီဖျိသ့ၣ်တဖၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်တမုာ်တလၤမ့ၢ်အိၣ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး ပဂဲၤဆၢထၢၣ်က့ၤသ့ ဒီးပဂဲၤဆၢထၢၣ်က့ၤန့ၢ် ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤအဃိဒီး ပစံးဘျုးလိာ်သကိးပသးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်ဖဲမုၢ်က ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးလီၤ. ယဃုထၢဒၣ်လံာ်စီဆှံ လၢအမ့ၢ်လံာ်လူၤကၣ် အဆၢဒိၣ် 2 အဆၢဖိ 10 ဒီး 11 စ့ၢ်ကီးန့ၣ်လီၤ. ဒီးမ့ၢ်လံာ်စီဆှံတဆၢလၢ ဖဲခရံာ်အိၣ်ဖျဲၣ်အလါဒ်သိးအံၤန့ၣ် ဘၣ်တၢ်တဲဖျါအဂ့ၢ်အါမံၤအါမံၤ, ဒီးမ့ၢ်စ့ၢ်ကီးတၢ်ဂ့ၢ်တခါလၢ ပကနၣ်အီၤန့ၣ် တယိဘၣ်ပှၤနီတဘျီဘၣ်ဘၣ်နီၤ. တၢ်ဂ့ၢ်န့ၣ် ပဆိကမိၣ်လၢ အဝဲအံၤန့ၣ် အအိၣ်လီၤတၢ်ဂ့ၢ်ဝဲအံၤလီၤ နာ်သက့န့ၣ် ပမ့ၢ်က့ၤဆိကမိၣ်က့ၤလီၤတံၢ်လီၤဆဲးန့ၣ် အဝဲတယိလၢပဂီၢ်နီတဘျီဘၣ်. မ့ၢ်တၢ်အသီလၢ အသီထီဘိ လၢဖဲလၢပဖးဘၣ်အီၤ ပနၢ်ဟူဘၣ်အီၤ ဒီးပမၤလိဘၣ်အီၤစ့ၢ်ကီးန့ၣ်လီၤ. ဒီးလၢ ဖဲမုၢ်ကဒ် ပှၤပၢၤလီၢ်ဆ့ၣ်နီၤဖးဝဲဒၣ်လၢ 10 ဘၣ်နီၤ, လံာ်လူၤကၣ် 2 အဆၢဖိ 10 ဖဲန့ၣ်, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. တၢ်သးခုဖးဒိၣ်အကစီၣ်နီၤ တၢ်ဂ့ၢ်ဖိလၢယအဲၣ်ဒိးမၤလိဒီး ပအဲၣ်ဒိးဟံးန့ၢ်က့ၤသးအတၢ်ဂံၢ်တၢ်ဘါဘၣ်နီၤ, တၢ်သးခုဖးဒိၣ်အကစီၣ်, နာ်သက့န့ၣ်ဒီး ပကထံၣ်ဘၣ်လၢ ကလူးဒုန့ၣ်တဲဝဲလံ, တၢ်သးခုဖးဒိၣ်အကစီၣ်, နာ်သက့ပမ့ၢ်ဆိကမိၣ်က့ၤ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်အဂ့ၢ်လီၤတံၢ်လီၤဆဲးန့ၣ် တၢ်သးခုတအိၣ်ဘၣ်, ပမ့ၢ်တဲလိၤလိၤ, ဒီးပမ့ၢ်က့ၤဆိကမိၣ်ကွၢ်က့ၤအီၤလီၤတံၢ်လီၤဆဲးန့ၣ် တၢ်သးခုမးတအိၣ်ဘၣ်. အဝဲဟဲအိၣ်ဖျဲၣ်ထီၣ် ဒီးအဘူးကတၢၢ်န့ၣ် မိၢ်နီၢ်မၤရံအနီၢ်ကစၢ်ဒၣ်ဝဲ, အဝဲအတၢ်မ့ၢ်တၢ် အတၢ်အၢၣ်လီၤကစၢ်ယွၤတၢ်ဘၣ်သး, ဒီးတချုးလၢပလဲၤဒံးလၢဖဲန့ၣ် တချုးလၢပမၤလိဒံး နီၢ်မၤရံဒီးစီၤယိၤသးအတၢ်အိၣ်သးဒ်န့ၣ် ပမ့ၢ်ဆိကမိၣ်ကွၢ် ဖဲလၢကစၢ်ခရံာ်ဟဲအိၣ်ဖျဲၣ်ထီၣ်အဆၢကတီၢ်ဖိဝဲန့ၣ်ဒၣ်လဲာ်န့ၣ် တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်အါမး, တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်အါမး, ဒီးမိၢ်သ့ၣ်တဖၣ်န့ၣ် ဘၣ်ဟီၣ်ပသူဟီၣ်ပသီဝဲဒၣ် 2 နံၣ်အဖီလာ် ဖိသၣ်ကိးဂၤဒဲးန့ၣ် အဝဲဘၣ်တၢ်မၤသံကွံာ်အီၤ လၢကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်ဖဲန့ၣ်အကတီၢ်, ဒီးအဃိသတးန့ၣ်ဒီး ပမ့ၢ်ဆိကမိၣ်ကွၢ်န့ၣ် ဖဲအံၤအီၤန့ၣ် ကလူးအီၤန့ၣ် တဲဘၣ်ပှၤလၢ တၢ်သးခုဖးဒိၣ်အကစီၣ်နီၤ လၢပှၤကိးဂၤဒဲးအဂီၢ် လၢပှၤဂီၢ်မုၢ်ခဲလၢာ်အဂီၢ်နီၤ. နာ်သက့ဒီး အခဲအံၤပမ့ၢ်ဆိကမိၣ်ကွၢ် ပဝဲနာ်က့ အခဲအံၤပတၢ်အိၣ်သးဘၣ်နီၤ, အခဲအံၤပတၢ်အိၣ်သးန့ၣ် ပမ့ၢ်တဲတီတီန့ၣ် ပသးခုတကဲဘၣ်, ပသးခုတကဲဘၣ်, တၢ်ကစီၣ်လၢပနၢ်ဟူအီၤ, တၢ်လဲၤခီဖျိလၢပဘၣ်လဲၤခီဖျိဘၣ်အီၤအဖီခိၣ်, ဒီးတၢ်မၤအသးလၢပထံၣ်ဘၣ်အီၤသ့ၣ်တဖၣ် တၢ်လၢကဟ့ၣ်ပှၤတၢ်သးခုန့ၣ်တအိၣ်ဘၣ်. ပမ့ၢ်တဲတီတီဒီး ပမ့ၢ်တဲအလိၤအဘျၢသပှၢ်ကတၢၢ်န့ၣ် တၢ်သးခုတအိၣ်ဘၣ်. လၢထံဂ့ၢ်ကီၢ်ဂ့ၢ်အတၢ်အိၣ်သးဒၣ်ကယၢၢ်အဖီခိၣ်, ကဘီယူၤသ့ၣ်တဖၣ်လဲၤတၢ် မ့ၢ်လဲၤဖဲလဲၣ်, တၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤအိၣ်ပှဲၤလၢပသးပူၤလီၤ. နာ်သက့န့ၣ် ဖဲအံၤအီၤန့ၣ် ကလူးအီၤန့ၣ်တဲဘၣ်ပှၤ တၢ်သးခုဖးဒိၣ်အကစီၣ်ဆိုတော့ ဖဲန့ၣ်န့ၣ် ယဖးလံာ်စီဆှံတဆၢအံၤ ဒီးယဆိကမိၣ်ဘၣ်နီၤ, ယဆိကမိၣ် ပသးခုကသ့လၢကျဲဒ်လဲၣ်. ကစၢ်ခရံာ်ဟဲန့ၣ် ဟဲအုၣ်က့ၤခီၣ်က့ၤပှၤလၢတၢ်ဒဲးဘးလီၤထူလီၤယိာ်, တၢ်ကမၣ်လၢပမၤအီၤ ပှၤကညီကဒဲကဒဲ ပျၢ်ပှၤ, ပသ့ၣ်ညါလၢတၢ်ဝဲအံၤ ယတၢ်ကမၣ်ဝဲအံၤန့ၣ် ပှၤကညီဒၣ်လဲာ်ပျၢ်ယၤတန့ၢ်ဘၣ်. ပမ့ၢ်တဲဒ်န့ၣ်မ့ၢ်နီၤ, ပမ့ၢ်တဲန့ၣ် အစွန်းဆုံး ပမၢလံ ပှၤကညီဒုးပပျၢ်လိာ်ပသးတသ့လၢၤဘၣ်ဒၣ်က့ၤန့ၣ် ကစၢ်ယွၤန့ၣ်ပျၢ်ပှၤ, ကစၢ်ယွၤန့ၣ်ပျၢ်ပှၤ, ကစၢ်ယွၤန့ၣ်ပျၢ်ပှၤတကးဘၣ် ဟ့ၣ်ဒံးပှၤတၢ်ဟ့ၣ်, တၢ်ဟ့ၣ်လၢအမ့ၢ်တၢ်လီၤထူလီၤယိာ်, ဒီးယဆိကမိၣ် ဘၣ်မနုၤဃိလၢ ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ဟ့ၣ်, ကစၢ်ယွၤအတၢ်ပျၢ်န့ၣ် အိၣ်အခီပညီန့ၣ် လၢပှဲၤခဲလၢာ်ခဲဆ့လၢခရံာ်အိၣ်ဖျဲၣ်အလါအံၤ, နာ်သက့ဒီးဘၣ်မနုၤဃိလၢ ပသးခုတကဲလဲၣ်. ဘၣ်မနုၤဃိလၢပသးခုတကဲလဲၣ်. ဒီးပမ့ၢ်က့ၤဆိကမိၣ်န့ၣ် နသးကခုအဂီၢ်န့ၣ် တၢ်လၢနထံၣ်ဖျါ, တၢ်လၢနနၢ်ဟူ, တၢ်လၢနဘၣ်လဲၤခီဖျိအီၤန့ၣ် တၢ်လၢကဟ့ၣ်နၤတၢ်သးခုန့ၣ် တအိၣ်ဘၣ်. တအိၣ်ဆိးဒီးဖဲန့ၣ်န့ၣ် တၢ်ဂ့ၢ်ဖိခံခါလၢယထံၣ်က့ၤ ဒီးတၢ်ဂ့ၢ်ဖိခံခါဝဲန့ၣ်န့ၣ် အဝဲပအၢၣ်လီၤတူၢ်လိာ်အီၤ မ့ၢ်န့ၢ်အဃိန့ၣ် တၢ်သးခုလၢပှၤကညီဟ့ၣ်ပှၤတန့ၢ်အံၤန့ၣ် အဝဲအံၤန့ၣ် ကစၢ်ယွၤဟ့ၣ်ပှၤလီၤန့ၣ် ပကဒိးန့ၢ်ဘၣ်က့ၤအီၤ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်ဖဲမုၢ်ကၢၢ်တၢ်ဂ့ၢ်ခိၣ်သ့ၣ်လၢပဟံးဝဲဒၣ် တၢ်သးခု တၢ်သးခုဖးဒိၣ်အကစီၣ်, တၢ်သးခုဖးဒိၣ်အကစီၣ် အဝဲအံၤပနၢ်ပၢၢ်တ့ၢ်လံ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ် အဃိန့ၣ်ဒီး ပကမၤလိတၢ်ဂ့ၢ်တၢတခါန့ၣ် ဖဲလၢပအၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သးန့ၣ် ပသးခုကဲလီၤ. တၢ်ဂ့ၢ်တၢတခါလၢပကမၤလိန့ၣ် ဖဲလၢပအၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်အသးန့ၣ် ပသးခုကဲလီၤ. အဝဲန့ၣ် ဖဲလၢ ယတဲဒ်သိးအံၤအဆၢကတီၢ်န့ၣ် ပနၢ်ပၢၢ်အီၤန့ၢ်လံ, ပနၢ်ပၢၢ်အီၤသ့လံ. အဃိဒီးပမ့ၢ်ကွၢ်က့ၤလၢ လံာ်လူၤကၣ်ဖဲန့ၣ်မ့ၢ်နီၤ, လံာ်လူၤကၣ်အဆၢဒိၣ် 1 ဖဲန့ၣ်, ဒီးအဆၢဖိ ပမ့ၢ်ကွၢ်လၢအဆၢဖိ 28, 28 တုၤလၢ 38 ဖဲန့ၣ် ပတဖးလၢၤဘၣ်ဘၣ်နီၤ. ဖဲန့ၣ်န့ၣ် ပသ့ၣ်ညါဝဲဒၣ် နီၢ်မၤရံအနီၢ်ကစၢ်ဒၣ်ဝဲ ကလူးဟဲလၢအအိၣ်, ဒီးကလူးအတၢ်ကတိၤလၢအတဲဘၣ်အီၤနီၤ, ကလူးလဲၤနုာ်ဆူအအိၣ်ဒီးစံးဝဲဒၣ်, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. တၢ်ကတိၤဖိဝဲန့ၣ်မ့ၢ်နီၤ, ယွၤအိၣ်ဒီးနၤလီၤ. စီၤ တၢ်ကတိၤဖိဝဲအံၤနာ်က့န့ၣ် ကလူးန့ၣ်တဲဘၣ်ဝဲဒၣ်နီၢ်မၤရံ, ဒီးအခဲအံၤနာ်က့န့ၣ် ကလူးန့ၣ်တဲဘၣ်စ့ၢ်ကီးပဝဲဒၣ်သ့ၣ်တဖၣ်, ယွၤအိၣ်ဒီးနၤလီၤ, ယွၤအိၣ်ဒီးယၤလီၤ. အ့မၤနူၤအ့လးအခီပညီန့ၣ် မ့ၢ်ယွၤအိၣ်ဒီးပှၤလီၤ. အဃိသတးန့ၣ်ဒီး အဝဲအံၤတၢ်ကတိၤဖိဝဲအံၤအဖီခိၣ်ဘၣ်နီၤ, ဒီးဖဲန့ၣ်န့ၣ် တၢ်ကတိၤလၢကလူးတဲဘၣ်က့ၤ နီၢ်မၤရံ, နကဘၣ်ဒၢထီၣ်လၢသးစီဆှံ, ဒီးနကဘၣ်ဆံးစၢ်ထီၣ်ဖိသၣ်, နကဘၣ်ယူၤန့ၢ်အမံၤလၢယ့ၣ်ၡူး, အဝဲန့ၣ်ကမ့ၢ်ပှၤတဂၤလၢအုၣ်က့ၤခီၣ်က့ၤ အပှၤဂီၢ်မုၢ်ခဲလၢာ် လၢတၢ်ဒဲးဘးလီၤထူလီၤယိာ်အပူၤ ဖဲန့ၣ်န့ၣ် ပမ့ၢ်ကွၢ်န့ၣ် နီၢ်မၤရံန့ၣ် အဝဲ အသးအတၢ်လဲၤခီဖျိဘၣ်နီၤ လၢတၢ်တူၢ်ဘၣ်အံၤအဖီခိၣ်, မိၢ်ကဘၣ်ကဲထီၣ်မိၢ်တဂၤ, မိၢ်တဂၤနတၢ်လဲၤခီဖျိန့ၣ် အဝဲတညီဘၣ်, နကဘၣ်ဒၢထီၣ်ဖိတဂၤအံၤလၢ 8 လါ 9 လါအတီၢ်ပူၤ, နကဘၣ်ဆံးစၢ်ထီၣ်ဖိတဂၤအံၤလၢ တၢ်လဲၤခီဖျိအံၤအဖီခိၣ်, ဒီးပမ့ၢ်တဲန့ၣ် မုၣ်ခွါတၢ်ဘၣ်ထွဲတအိၣ်ဘဲန့ၣ် တၢ်ကမၤအသးဒ်သိးအံၤ တမ့ၢ်တၢ်လၢအညီဘၣ်. ဒီးနီၢ်မၤရံနာ်က့န့ၣ် ဒ်ပတၢ်ဆိကမိၣ်အသိး, ဒ်အဝဲအတၢ်ဆိကမိၣ်အသိး က့ၤတဲဘၣ်စ့ၢ်ကီးဝဲ. နာ်သက့န့ၣ်ဒီးဖဲန့ၣ်န့ၣ် လၢအဆၢဖိ 37 န့ၣ်, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. လံာ်စီဆှံတဆၢအံၤစ့ၢ်ကီးန့ၣ် အဝဲ ပမ့ၢ်ကွၢ်န့ၣ် အသ့ၣ်မၤမုာ်ပသးလီၤ. အသ့ၣ်မၤမုာ်ပသးလၢ ပမ့ၢ်ဘၣ်ကီဘၣ်ခဲ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်လၢ တၢ်မဲာ်ထံမဲာ်နိလၢတၢ်ကီတၢ်ခဲအပူၤ, ဒီးပမ့ၢ်တဲန့ၣ် ပကျဲကတၢၢ်လံ, ကျဲလၢပကလဲၤဆူညါ ပကဘၣ်မူဒ်လဲၣ်, လၢတၢ်ဖံးအီၣ်မၤအီၣ်အဂီၢ် ပကဘၣ်မၤဒ်လဲၣ် ပကျဲကတၢၢ်လံ. တဘျီဘျီန့ၣ် အဝဲအံၤတၢ်လၢ ပဘၣ်လဲၤခီဖျိအီၤဘၣ်နီၤ, ပဝဲပှၤကညီန့ၣ် ပဘၣ်လဲၤခီဖျိတၢ်န့ၣ် တဘျီဘျီတုၤဒၣ်လဲာ်လၢ ပဃုကျဲက့ၤတဘၣ်လၢၤဘၣ်. တၢ်အံၤဘၣ်မၤက့ၤဒ်လဲၣ်, မၤတၢ်တဘၣ်လၢၤဘၣ်, စုကတၢၢ်လံ, ခီၣ်ကတၢၢ်လံ, အဘူးကတၢၢ်တၢ်လၢ အတၤတၢ်ဒီးပှၤလၢ အါတက့ၢ်ဒ်သိးလၢဟံၣ်ဖိဃီဖိအပူၤ, အဒိန့ၣ် ဟံၣ်ဖိဃီဖိတဂၤဘၣ်တဂၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဒိၣ်ဒိၣ်မုၢ်မုၢ်လံ. အဝဲန့ၣ် ပဝဲလၢအမ့ၢ်ဟံၣ်ဖိဃီဖိ ပကကူစါအီၤ, ပကလဲၤဒိးပၠးအီၤ, ကသံၣ်သရၣ်နာ်က့ကကွၢ်အီၤ, နာ်သက့န့ၣ် ဖဲလၢကသံၣ်သရၣ်မ့ၢ်တဲဘၣ်ဖုးနၤယၤလၢ နက့ၤသ့လံ, နက့ၤလၢဟံၣ်သ့လံ, နက့ၤစိာ်အီၤသ့လံန့ၣ် ဖဲန့ၣ်န့ၣ် ပဝဲနာ်က့ ပမၤတၢ်တသ့လၢၤဘၣ်, ပမၤတၢ်တသ့လၢၤဘၣ်, ဖဲန့ၣ်န့ၣ် ပကျဲကတၢၢ်လံ. ဒ်န့ၣ်စ့ၢ်မ့ၢ်ဘၣ်နီၤ, စီၤယအဲၣ်ဒိးတဲလၢ ပဝဲပှၤကညီကိးဂၤဒဲးန့ၣ် ပကျဲကတၢၢ်ဘူး, ပကျဲကတၢၢ်ညီနုၢ်စ့ၢ်ကီးလၢတၢ်အိၣ်သးသ့ၣ်တဖၣ်အဖီခိၣ်. နာ်သက့န့ၣ်ဒီးဖဲအံၤန့ၣ် ကလူးဒီးနီၢ်မၤရံအဝဲသ့ၣ်ကတိၤတၢ်, တဲလိာ်အသး, နၤနကဘၣ်မ့ၢ်ပိာ်မုၣ်ဒ်အံၤ, နကဘၣ်ဒၢထီၣ်, နကဘၣ်ဆံးစၢ်ထီၣ်, ဖဲန့ၣ်ပိာ်မုၣ်နာ်က့ဒီး ဒ်အတၢ်မ့ၢ်တၢ်အသိးက့ၤတဲဘၣ်ဝဲ, ဖဲန့ၣ်နာ်သက့န့ၣ်ဒီး တၢ်ကတိၤလၢအတဲဘၣ်က့ၤပိာ်မုၣ်, တၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်. ဆိုတော့ ကတၢၢ်လၢာ်လံ. ကတၢၢ်လံခဲလၢာ်ခဲဆ့န့ၣ် ပမ့ၢ်တဲန့ၣ် ပမ့ၢ်တဲတၢ်ကတိၤအကတၢၢ်စိၤ တၢ်တဲလၢာ်လံ, တၢ်ကတိၤတအိၣ်လၢၤဘၣ်. တၢ်ကတိၤဟဲလီၤလၢ ယွၤမၤတသ့တအိၣ်နီတမံၤဘၣ်ဆၣ်ဒီးဝံၤလံဘၣ်, ဝံၤလံ. အဃိသတးန့ၣ်ဒီးဖဲန့ၣ်န့ၣ် လၢ 38 အကတၢၢ်ဖဲန့ၣ် တၢ်ကတိၤလၢ ပအဲၣ်ဒိးဟံးန့ၢ်က့ၤသးအတၢ်ဂံၢ်တၢ်ဘါန့ၣ် ဖဲန့ၣ်နီၢ်မၤရံတဲဝဲဒၣ်, မ်တၢ်ကမၤအသးဒီးယၤ ဒ်နကလုၢ်အသိးန့ၣ်တက့ၢ်. တၢ်ကတိၤဖိဝဲန့ၣ်, မ်တၢ်ကမၤအသးဒီးယၤ ဒ်နကလုၢ်အသိးန့ၣ်တက့ၢ်. စီၤဖဲအံၤန့ၣ် အဝဲအံၤန့ၣ် ပထံၣ်ဘၣ်လၢနီၢ်မၤရံအနီၢ်ကစၢ်ဒၣ်ဝဲ အၢၣ်လီၤတၢ်ဘၣ်ကစၢ်ယွၤအသး, အၢၣ်လီၤတၢ်ဘၣ်ကစၢ်ယွၤအသးအဃိန့ၣ်ဒီး တၢ်ဝဲအံၤန့ၣ် ကဝံလီၤဝဲလီၤ. တၢ်မၤဝဲအံၤန့ၣ် ကမၤဝဲလီၤန့ၣ် အဝဲပမ့ၢ်တဲန့ၣ် ဇောက်ချလီၤအတၢ်မ့ၢ်တၢ်ခဲလၢာ်လံ. စီၤ ယအဲၣ်ဒိးတဲလၢဖဲလၢတချုးလၢအဝဲ တူၢ်လိာ်ကစၢ်ယွၤတၢ်ဘၣ်သးဒုန့ၣ်န့ၣ် အ complain ဘိဒုထီၣ်ကစီဒီ, ယကဘၣ်မၤဒ်အံၤ ယကဘၣ်လဲၤဒ်အံၤ တၢ်ဘၣ်ထွဲဒ်အံၤ မ့ၢ်တအိၣ်န့ၣ် တၢ်ဒ်အံၤကကဲထီၣ်ဒ်လဲၣ်. တၢ်န့ၣ်မ့ၢ်ပိာ်မုၣ်လၢ အတဘၣ်ထွဲဘူးဒီးပှၤပိာ်ခွါတဂၤအဃိန့ၣ်ဒီး အဝဲအတၢ်မ့ၢ်တၢ်န့ၣ်မ့ၢ်ဝဲ နာ်သက့န့ၣ်ဒီးဖဲန့ၣ်န့ၣ် တၢ်လၢအဝဲအၢၣ်လီၤတူၢ် တချုးလၢအဝဲအၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သးန့ၣ် အဝဲတၢ်လၢကလူးတဲဘၣ်အီၤတၢ်ကတိၤလၢအမ့ၢ်တၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်. စရီဖဲအံၤန့ၣ် တၢ်လၢပမၤန့ၢ်က့ၤတၢ်ဂံၢ်တၢ်ဘါလၢ နီၢ်မၤရံအနီၢ်ကစၢ်ဒၣ်ဝဲအအိၣ် ဒ်အမ့ၢ်ဖိသၣ်ယ့ၣ်ၡူးအမိၢ်တဂၤအသိး, ဒီးပမ့ၢ်ကွၢ်အဝဲ တူၢ်လိာ်လံ ကစၢ်ယွၤအတၢ်ဘၣ်သးလံ အၢၣ်လီၤဝဲလံ, ပမ့ၢ်တဲန့ၣ် ကဟံးန့ၢ်မူဒါဝဲအံၤလီၤ. ဒီးပမ့ၢ်တဲန့ၣ် ဟံးန့ၢ်ဝဲလံ. ဒီးဖဲန့ၣ်န့ၣ် ပမ့ၢ်ကွၢ်အဝဲအတၢ်အိၣ်သး လၢဖဲလၢဆံးစၢ်ထီၣ် တချုးလၢအဝဲဒၢထီၣ်လံနီၤ, ဒၢထီၣ်လံ အဟၢဖၢဟဲဖျါထီၣ်လံ ဖဲန့ၣ်န့ၣ် စီၤယိၤသးအီၤဒီး သးကပာ်တ့ၢ်ကွံာ်အီၤလီၤ. အတၢ်အဲၣ်တီလၢပာ်အဲၣ်တီလိာ်အသး သးကပာ်တ့ၢ်ကွံာ်အီၤလီၤ. ဒီးလၢခိၣ်ဃၢၤနာ်က့န့ၣ် ပှၤကကတိၤအီၤ ပှၤကတဲအီၤလီၤ. ဒီးပမ့ၢ်တဲန့ၣ်လၢခံကတၢၢ်အဘူးကတၢၢ်လီၤ ဆံးစၢ်ထီၣ်အဖိလံ. တၢ်ဆံးစၢ်ဖိဝဲန့ၣ်န့ၣ် တမ့ၢ်တၢ်လၢအညီလၢမိၢ်သ့ၣ်တဖၣ်အဂီၢ်ဘၣ်. ဖဲန့ၣ်န့ၣ် ပထံၣ်ဘၣ်လၢအဝဲ တၢ်ဝဲန့ၣ်န့ၣ်မၤဝဲ, ဒီးအတၢ်အိၣ်ဖျဲၣ်သးအလီၢ်န့ၣ် တမ့ၢ်အီၤလၢတၢ်လီၢ်လၢအမုာ်စ့ၢ်ကီးဘၣ်. တမ့ၢ်လၢတၢ်လီၢ်လၢအမုာ်ဘၣ်. တၢ်လီၢ်လၢပမ့ၢ်တဲန့ၣ် ပမ့ၢ်တဲလၢပကျိာ်ပကျါန့ၣ် တၢ်လီၢ်လၢအဘၣ်အၢလီၤ. တၢ်လၢနွါအိၣ်အလီၢ် ဂီၤဖံးအိၣ်အလီၢ်န့ၣ် အဝဲကနၢအံၣ်နၢဆံၣ်ထဲလဲၣ်. မ်ပှၤလၢအကွၢ်ဂီၤဖံးကရှဲကဆှီဒုဒီး ကမၤအသးတမံၤဖိန့ၣ်လီၤ. ကခွဲးဝဲအအ့ၣ်ဖိ, ကခွဲးက့ၤအဆံၣ်ဖိ, ကမၤကဆှီဝဲ. နာ်သက့န့ၣ်ဒီး ယဆိကမိၣ်လၢ တၢ်အနၢအနွါဒုန့ၣ်ကအိၣ်လီၤ. တမ့ၢ်လၢကနၢမူနၢဆှီဘၣ်. အဝဲန့ၣ်န့ၣ် ပဆိကမိၣ်လၢ ပတၢ်ဆိကမိၣ်ဒၣ်ပဝဲဘၣ်နီၤ. နာ်သက့န့ၣ် ပိာ်မုၣ်တဂၤအံၤ အၢၣ်လီၤကစၢ်ယွၤတၢ်ဘၣ်သးဝံၤန့ၣ် တူၢ်ဝဲလီၤ, လဲၤဝဲလီၤ, မၤဝဲလီၤ. ဒီးအိၣ်ဖျဲၣ်ဝံၤတကးဘၣ် တယံာ်ဘၣ် ပှၤဃုဖိသၣ်ယ့ၣ်ၡူး ဘၣ်ဃ့ၢ်ထွါထီၣ်ကဒီးဧါလီၤ. ပမ့ၢ်တဲန့ၣ်လၢသွံနုာ်သးနုာ်အဆၢကတီၢ် ဘၣ်ဃ့ၢ်ဧါလီၤ, ဘၣ်လဲၤဧါလီၤ, ဘၣ်ဃ့ၢ်ပဒ့ၣ်ကွံာ်အသးဧါလီၤ. တၢ်ဝဲအံၤတညီဘၣ်. လၢပိာ်မုၣ်တဂၤအံၤအဂီၢ်န့ၣ် တမ့ၢ်တၢ်လၢအညီတခါဘၣ်, မ့ၢ်တၢ်လၢအကီဝဲ. ယတဲဒ်အံၤဒီး ယသ့ၣ်နီၣ်လၢ ယဖိမုၣ်ဖိအဝဲ အိၣ်ဖျဲၣ်ထီၣ်အခါ ယလဲၤအိၣ်ဖျဲၣ်လီၤလၢ ဆေးရုံကြီး ဖဲန့ၣ်န့ၣ် ပတဒိးန့ၢ်ဘၣ်အခန်းဘၣ်, ပဘၣ်အိၣ်ဝဲဒၣ်လၢ စတူးခန်းဘၣ်နီၤ, ကဲလီၤသးလၢ ပတဒိးန့ၢ်ဘၣ်အခန်းဘၣ်, ဒီးကဲလီၤသးတၢ်ဆါဟံၣ်ဘၣ်နီၤ, ကဲလီၤသးလၢန့ၣ် ပဒိၣ်အတၢ်ဆါဟံၣ်ဆိဒီး နသးလီအခန်းအဂ့ၤဧါတဂ့ၤဧါဒ်န့ၣ် စးလဲတအိၣ်ဘၣ်. ပှၤပာ်နၤဒ်တသီၣ်လီၤ, ဒီးဒ်တသီၣ်ဝဲန့ၣ် အဖီခိၣ်ဒၣ်လဲာ်န့ၣ် တၢ်လီၢ်တအိၣ်ဘၣ်. တအိၣ်ဆၢကတီၢ်န့ၣ် ပှၤပာ်ဝဲလၢ စတူးခန်း ဖိတခန်း, ကတဲာ်ဖိန့ၣ်အိၣ်ခံဖျၢၣ်, ပှၤအိၣ်ဖျဲၣ်မိၢ်အီၤန့ၣ် အိၣ်ဝဲဒၣ်လွံၢ်ဂၤ, ဘီတၢ်လီၢ်န့ၣ် ကတံာ်ကတူလီၤလၢမုၢ်နၤန့ၣ်, ဘီန့ၣ်လၢမုၢ်နၤနမံ တၢ်မိၣ်မံနသးနီၤ, ကတဲာ်ဖိဆံးဆံးဖိတဖျၢၣ်န့ၣ် မိၢ်ဒီးဖိခံဂၤန့ၣ် ပဘၣ်မံ, ဒီးနသးအဲၣ်ဒိးစူၣ်လီၤဘျၢလီၤနခီဒီးနစူၣ်လီၤတသ့ဘၣ်. တၢ်ကတဲာ်အီၤန့ၣ်အံၤလီၤန့ၣ်နီၤ, တယၤအ့ၣ်ကတံာ်ဖိန့ၣ် နဘၣ်မံခံဂၤ နဒီဖိမုၣ်ခံဂၤ, ဒီးပဝဲဒၣ်န့ၣ် တၢ်ဃၣ်အံၤပှၤနာ်က့ ပမၤတသ့ဘၣ်, ပ့ၤပီၤဒုနစၢၤတန့ၢ်ဘၣ်အဃိန့ၣ် ဒီးမ့မ့ၢ်လၢ ယဖိမုၣ်ဖိန့ၣ် အဝဲပှၤပာ်အီၤလၢ ဖိသၣ်အပ့ၤပီၤဖိပူၤဘၣ်နီၤ, ဒီးလၢဖးဖီမုၢ်ဘီန့ၣ် ပ့ၤပီၤတဖျၢၣ်အကပၤန့ၣ် အိၣ်ထဲဃီလီၤ, အိၣ်ထဲဃီဝံၤဒီး ယမၤသံနီၤ ယစံၣ်သံဃီတဖျၢၣ်တဖျၢၣ် တၢ်အံၤမ့ၢ်အ့ၣ်ဘၣ်ယဖိလံဧါနီၤ လၢယသးပူၤဘၣ်နီၤ ဘီယမံက့ၤတန့ၢ်လၢၤဘၣ် ယမံက့ၤတန့ၢ်လၢၤဘၣ် ဒီးယဆိကမိၣ်ဒ်န့ၣ် အဆၢကတီၢ်န့ၣ် ယုၢ်ဖိတဒုန့ၣ် ဟဲလီၤတဲာ်လၢယဖိမုၣ်အပ့ၤပိာ်အဖီခိၣ် ဂီၤကရ့ဖိ ဒီးတၢ်ကဲလီၤသးလၢစတိၣ်ကၢဆိဒီး ပှၤကညီတအိၣ်ဘၣ်မး အိၣ်လီၤလၢပဝဲပအိၣ်တၢ်လီၢ်တအိၣ်အဃိန့ၣ် ပှၤလဲၤပာ်ပှၤဖဲန့ၣ် ဘျီန့ၣ် လၢယုၢ်ဖိပံသံဖိန့ၣ် ယဖီၣ်ဒီးတဘူၣ်ဘၣ် တၢ်အံၤတၢ်ကီနီၤ ယုၢ်ဖိတဒုအံၤန့ၣ် ဟဲလီၤတဲာ်လၢယဖိမုၣ်အပ့ၤပိာ်လိၤ လၢအပ့ၤပိာ်ဝးတရံးအံၤန့ၣ် အိၣ်ထဲဃီ တၢ်ကီတၢ်ခဲနီၤ တၢ်အံၤနးနၤလဲၣ် ဖဲန့ၣ်န့ၣ် ယဆိကမိၣ်ထီၣ် တၢ်ကီတၢ်ခဲတၢ်လဲၤခီဖျိပတီၢ်တခါအံၤတညီဘၣ်ဒီး မုၢ်ဆ့ၣ်လီၤတနံၤန့ၣ် ယဃ့တၢ်ပျဲလၢယကက့ၤအိၣ်လၢဟံၣ်ဘၣ်နီၤ တၢ်လီၢ်မ့ၢ်တအိၣ်ဘၣ်ဆၣ်သနာ်က့န့ၣ်ဒီး ပအိၣ်လီၤလၢတီအူဖဲအံၤလီၤ ပကက့ၤတဲဆၢကွၢ်သရၣ်သရၣ်မုၣ် မ့ၢ်ပျၢ်ပှၤဒီး ပကက့ၤအိၣ်က့ၤလၢဟံၣ်ဘၣ်နီၤ ဒီးမုၢ်ဆ့ၣ်လီၤတနံၤန့ၣ် ပဃ့ပခွဲးဒီးခီဖျိလၢပအိၣ်ဖဲအံၤ ပအိၣ်ဘူးအဃိသတးန့ၣ်ဒီး မ့ၢ်လိၣ်အရေးပေါ်ဒီး ပကလဲၤပျၢ်က့ၤဖိသၣ်ဒုဒီးပတဲတ့ၢ်ဘၣ်နီၤ ဒီးပှၤပျၢ်ပှၤ ဘၣ်ဆၣ်ယအဲၣ်ဒိးတဲလၢ ယတၢ်လဲၤခီဖျိဖိဝဲန့ၣ်လီၤ တနၤဖိအတီၢ်ပူၤဖိဝဲန့ၣ်လီၤ ယမံတန့ၢ်ဘၣ်နီၤ ယကွၢ်ယဖိ ဖိသၣ်ဖိဂၤန့ၣ် ဆံးဆံးဖိ အကပိာ်ကပၤန့ၣ် အိၣ်ထဲလီၤဃီ ဘီဃီန့ၣ်အ့ၣ်နၤဒီဂၤ နဟဲက့ၤန့ၣ် နဘ့ၣ်သးဒီဂၤနီၤ ယဘ့ၣ်န့ၣ် အသးထီၣ်တဖျၢၣ်တဖျၢၣ် တၢ်ဃီအ့ၣ်ပှၤန့ၣ်နီၤ ဃီအ့ၣ်ပှၤဒီတဂၤညါ တၢ်ဃၣ်အီၤဒီးအ့ၣ်ပှၤ ယုၢ်အီၤဒီးလီၤတဲာ်လၢပခူသခၢၣ်တဘျီဘျီ လီၤတဲာ်လၢပခိၣ်လိၤတဘျီဘျီ ပမၤတသ့ဘၣ် အဝဲန့ၣ်တၢ်လၢ ပကတဲလဲၣ် တၢ်လၢပတူၢ်ဘၣ်အီၤဖဲန့ၣ်ဖိတၢ်မးန့ၣ် ပတူၢ်တန့ၢ်ဘၣ်. ဘၣ်ဆၣ်ပမ့ၢ်ကွၢ် နီၢ်မၤရံအတၢ်တူၢ်ဘၣ် စးထီၣ်လၢဒၢထီၣ်တဆီဘၣ်တဆီ အိၣ်ဖျဲၣ် အိၣ်ဖျဲၣ်အီၤန့ၣ် အိၣ်ဖျဲၣ်လၢ န့ၣ် ကျီၢ်အီၣ်စၢ်လီၤ တကးဘၣ် ဘၣ်ဃ့ၢ်ဝ့ၤဃ့ၢ်ဝီလၢဖိဆံးဖိတဂၤ ကနၣ်ထဲလဲၣ်နီၤ ယဆိကမိၣ်ထဲလီၤယတၢ်ဆိကမိၣ်န့ၣ် ပကတဲလဲၣ် တၢ်ဘူးယသးမ့ၢ်နီၤ တၢ်ဘူးယသးဒိၣ်မး အဃိသတးန့ၣ်ဒီး ပကွၢ်ဖဲအံၤန့ၣ် အဝဲတူၢ်လိာ်ကစၢ်ယွၤအတၢ်ဘၣ်သးဝံၤန့ၣ် တၢ်လၢအတူၢ်ဘၣ်ဝဲန့ၣ် တၢ်အမုာ်အိၣ်ဧါဆိဒီး တၢ်အမုာ်ဒ်န့ၣ်အိၣ်နာ်သက့န့ၣ်ဒီး တမ့ၢ်ထဲလၢတၢ်အမုာ်ထီဘိဘၣ်. စးထီၣ်လၢတူၢ်လိာ်ဝဲဒၣ်ကစၢ်ယွၤတၢ်ဘၣ်သးလံ, ယကဝံထီၣ်ဖိဝဲအံၤလီၤ, ယကဆံးစၢ်အီၤလီၤ. ပမ့ၢ်ကွၢ်န့ၣ် ဒုးဒိၣ်ထီၣ်ဝဲ, ဖိသၣ်ယ့ၣ်ၡူးန့ၣ် ဒုးဒိၣ်ထီၣ်ဝဲ, တုၤလၢ ဖိသၣ်ယ့ၣ်ၡူး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အနံၣ် 30 ဖဲန့ၣ်အီၤန့ၣ် ဘၣ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤ, မိၢ်တဂၤအတၢ်လဲၤခီဖျိခးဒိၣ်မး, တူၢ်လိာ်ကစၢ်ယွၤတၢ်ဘၣ်သးဝံၤလီၢ်ခံ, တၢ်လၢအဝဲဘၣ်လဲၤခီဖျိဝဲတပတီၢ် တပတီၢ်ဖိန့ၣ် တမ့ၢ်တၢ်လၢအမုာ်ဘၣ်. နာ်သက့န့ၣ်ဒီး ဖဲအံၤန့ၣ် ခီဖျိလၢအဝဲအနီၢ်ကစၢ်ဒၣ်ဝဲ အၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သးအဃိန့ၣ် တၢ်လဲၤခီဖျိအံၤမုာ်ဂ့ၤ တမုာ်ဂ့ၤ ဖှီၣ်ဂ့ၤ ကီဂ့ၤ ခဲဂ့ၤ ဃံးဂ့ၤန့ၣ် အဝဲလဲၤခီဖျိဝဲန့ၢ် လဲၤခီဖျိဝဲသ့. အဃိသတးန့ၣ် ဖဲအံၤတၢ်လၢတၢ်ကတိၤလၢ ပမၤလိအီၤတၢ်ကတိၤတၢတခါလၢအမ့ၢ် ပဘၣ်အၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သး, ကစၢ်ယွၤတၢ်ဘၣ်သးန့ၣ် တဘျီဘျီန့ၣ် ပတူၢ်လိာ်တသ့န့ၢ်ဘၣ်. ပတၢ်လဲၤခီဖျိတဘျီဘၣ်တဘျီန့ၣ် မ့ၢ်ကီမ့ၢ်ခဲလၢပဂီၢ်န့ၣ် ပတူၢ်လိာ်အီၤတန့ၢ်ဘၣ်. နာ်သက့န့ၣ်ဒီး တၢ်ကတိၤလၢအဝဲအံၤန့ၣ် မ့ၢ်အိၣ်ဘၣ်ဖုးလၢနပူၤယပူၤန့ၣ် ဟီၣ်ခိၣ်အတၢ်ကွၢ်ဆၢၣ်မဲာ်ကအိၣ်ထဲလဲၣ်ထဲလဲၣ်နာ်သက့န့ၣ်ဒီး ခရံာ်အိၣ်ဖျဲၣ်ဝဲအံၤန့ၣ် ကဒုးသးခုပှၤလီၤ. ကဒုးသးခုပှၤ. နာ်သက့ဒီး ပတၢ်အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သး မ့ၢ်တန့ၢ်သယွ့ဒုန့ၣ် ခရံာ်ကဟဲအိၣ်ဖျဲၣ်လီၤကိးမုၢ်နံၤဒီး ပကအိၣ်မူသယွ့ဘၣ်နီၤ. ပကအိၣ်မူသယွ့န့ၣ် ခရံာ်န့ၣ်ကဟဲအိၣ်ဖျဲၣ်လီၤ နာ်သက့န့ၣ် တမ့ၢ်ပကဒိးန့ၢ်ဘၣ်တၢ်သးခုဘၣ်. အဝဲအံၤဒုန့ၣ် သ့ၣ်ယၢ်လီၤ. သ့ၣ်ယၢ်လီၤ. တမ့ၢ်ထဲလၢခရံာ်အိၣ်ဖျဲၣ်တလါမးဒီး ပဘၣ်သးခုစ့ၢ်ကီးအီၤဘၣ်. အကဘၣ်မ့ၢ်တၢ်လၢအိၣ်ထီဘိတထံၣ်ဃီဒီးပှၤလၢပတၢ်လဲၤခီဖျိအပူၤဘၣ်နီၤ. အဃိသတးန့ၣ်ဒီး ဖဲအံၤန့ၣ် တၢ်လၢပမၤလိန့ၢ်လၢမိၢ်နီၢ်မၤရံအနီၢ်ကစၢ်ဒၣ်ဝဲ အတၢ်မ့ၢ်တၢ်အပူၤ, အတၢ်လဲၤခီဖျိအပူၤ, တၢ်အၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သးန့ၣ် အကါသ့ဒိၣ်လီၤ. အခဲအံၤ ပတၢ်အိၣ်မူအပတီၢ်နာ်က့န့ၣ် မ့ၢ်တၢ်ဒ်အံၤလီၤ. အခဲအံၤတဘျီဘျီပဆိကမိၣ်အီၤ ကျိတသီၣ်ဖးယံာ်လံ, တနၤခံနၤအတီၢ်ပူၤန့ၣ်သီၣ်လီၤ, မ့ၢ်သီၣ်ဖဲလဲၣ်ဖဲလဲၣ်. နာ်က့ဒီးပမၤတၢ်သ့ဧါ, တသ့ဘၣ်. ကစၢ်ယွၤတၢ်ဘၣ်သးန့ၣ် ပဘၣ်အၢၣ်လီၤတူၢ်လိာ်လီၤ. ကစၢ်ယွၤကမၤတၢ်လၢပဂီၢ်လီၤန့ၣ် ပနာ်လီၤ. တၢ်လၢပှၤကညီမၤတသ့န့ၣ် ကစၢ်ယွၤမၤသ့လီၤ. အဝဲန့ၣ် တၢ်နာ်ဖိဝဲန့ၣ် ကဘၣ်အိၣ်စ့ၢ်ကီးလၢနပူၤယပူၤ, ဒီးတၢ်အၢၣ်လီၤကစၢ်ယွၤတၢ်ဘၣ်သးန့ၣ် မ့ၢ်အိၣ်လၢနပူၤယပူၤအဃိန့ၣ် တၢ်သဘံၣ်သဘုၣ်, တၢ်မၤကွၢ်ပှၤ, တၢ်တဘၣ်လိာ်ဘၣ်စး မ့ၢ်အိၣ်ထီၣ်ဘၣ်ဖုးလၢပတၢ်အိၣ်မူအပူၤဒၣ်လဲာ်န့ၣ် ပလဲၤခီဖျိအီၤန့ၣ် ဒီးပသးခုကဲလၢကစၢ်ယွၤအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ် ဝံယၡါယၤ 51 အဆၢဖိ 11 ဖဲန့ၣ်မ့ၢ်နီၤ, ဝံယၡါယၤ 51 အဆၢဖိ 11 မ့ၢ်စ့ၢ်ကီးလံာ်စီဆှံတဆၢလၢဟ့ၣ်ဆူၣ်ထီၣ်ပသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဝံယၡါယၤ 51 အဆၢဖိ 11, ဒီးပှၤလၢယွၤပှ့ၤက့ၤအီၤတဖၣ်န့ၣ် ကဟဲက့ၤကဒါက့ၤ, ဒီးကဟဲက့ၤသးဝံၣ်တၢ်ဆူစံယိၣ်အအိၣ်, ဒီးတၢ်သူၣ်ခုသးခုအထူအယိာ်အိၣ်လၢအခိၣ်, ဒီးကန့ၢ်ဘၣ်တၢ်သူၣ်ဖှံသးညီ, ဒီးတၢ်သူၣ်ခုသးခုကချုးန့ၢ်အီၤ, ဒီးတၢ်သူၣ်အုးသးအုး, ဒီးတၢ်ကအုကစွါကဃ့ၢ်ထီၣ်ကွံာ်လီၤ. အဝဲမ့ၢ်စ့ၢ်ကီးလံာ်စီဆှံတဆၢ, ဒီးပမ့ၢ်လဲၤဖး ပမ့ၢ်ဖးကွၢ်လၢ 12 ဖဲန့ၣ်, ယဲဒၣ်ယၤအံၤ, ယမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. အဝဲအံၤန့ၣ် ကစၢ်ယွၤအတၢ်ကတိၤလၢအကတိၤတၢ်ဒီးပှၤ, အကတိၤတၢ်ဒီးပှၤ, တၢ်သူၣ်အုးသးအုးအိၣ်, တၢ်ကအုကစွါအိၣ်, တၢ်လဲၤခီဖျိလၢအတဘၣ်လိာ်ဘၣ်စးန့ၣ်အိၣ်ဝဲ, နာ်သက့န့ၣ်ဒီး တၢ်ဂ့ၢ်တၢတခါလၢပမၤလိန့ၢ်လၢနီၢ်မၤရံ, မိၢ်နီၢ်မၤရံအအိၣ်, အဝဲ သ့ၣ်ညါဝဲတဘျီဃီဒီးနာ်ဝဲတၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်. အဖီခိၣ်ဝဲန့ၣ်န့ၣ် သူၣ်လီၤအတၢ်နာ်တဘျီဃီန့ၣ် အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သး လၢတၢ်လဲၤခီဖျိသ့ၣ်တဖၣ်အပူၤ, ဒီးလဲၤခီဖျိဝဲမုာ်မုာ်, လဲၤခီဖျိဝဲလၢတၢ်သးခုအပူၤန့ၣ် အဝဲပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးဖဲအံၤနာ်က့န့ၣ် ကစၢ်ယွၤနာ်က့တဲဘၣ်ပှၤ, တၢ်သူၣ်အုးသးအုးကအိၣ်လီၤ, တၢ်သူၣ်တမုာ်သးတမုာ်ကအိၣ်လီၤ, တၢ်လဲၤခီဖျိလၢအခၣ်ကအိၣ်လီၤ, တၢ်ကွၢ်ဆၢၣ်မဲာ်လၢအကီအခဲစ့ၢ်ကီးန့ၣ် ပကဘၣ်လဲၤခီဖျိလီၤ. နာ်သက့န့ၣ်ဒီး ဒ်ကလူးတဲဘၣ်ဝဲဒၣ် နီၢ်မၤရံလၢ ယွၤအိၣ်ဒီးနၤလီၤ. တၢ်ကတိၤဝဲန့ၣ်စ့ၢ်ကီးန့ၣ် မ့ၢ်စ့ၢ်ကီးတၢ်ကတိၤလၢ နီၢ်မၤရံအဂီၢ်, မ့ၢ်စ့ၢ်ကီးတၢ်ကတိၤလၢ ပဝဲသ့ၣ်တဖၣ်ပဂီၢ်, ဒီးမ့ၢ်စ့ၢ်ကီးပှၤဟီၣ်ခိၣ်ဖိကိးဂၤဒဲးအဂီၢ် ခရံာ်အတၢ်မ့ၢ်တၢ်န့ၣ် မ့ၢ်ပှၤလၢအအိၣ်ဒီး မ့ၢ်ယွၤလၢအအိၣ်ဒီးပှၤထီဘိ, စရီတၢ်ဝဲန့ၣ်န့ၣ် ပသုတသးပ့ၤနီၣ်တဂ့ၤ. အါစုအါဘျီန့ၣ် ပဝဲအီၤန့ၣ် ပသးပ့ၤနီၣ်ကွံာ်အီၤ, ပသးပ့ၤနီၣ်ကွံာ်လၢကစၢ်ယွၤအိၣ်ဘူးဒီးပှၤထီဘိန့ၣ် ပသးပ့ၤနီၣ်ကွံာ်အီၤ, ဒီးကစၢ်ယွၤန့ၣ်မ့ၢ်ပှၤလၢအမၤမုာ်ပှၤစ့ၢ်ကီးန့ၣ် ပသးပ့ၤနီၣ်ကွံာ်အီၤ, ဘျီဃီန့ၣ် တၢ်လၢတၢ်ဘၣ်ကစၢ်ယွၤအသးဒ်အံၤလီၤန့ၣ် အါဒၣ်တက့ၢ်န့ၣ် ပသးပ့ၤနီၣ်ကွံာ်, ဒီးပလဲၤဖဲပသးအဆၢကတီၢ်န့ၣ် တၢ်လၢအဟဲပိာ်ထီၣ်အခံန့ၣ် မ့ၢ်ဒၣ်ထဲ တၢ်တဘၣ်လိာ်ဘၣ်စး လၢပတၢ်လဲၤခီဖျိအပူၤန့ၣ် အဝဲမ့ၢ်တၢ်တခါ လၢပဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢ လံာ် 1 သ့းစၤလနံ 5:18 နာ်က့န့ၣ် အဝဲပရူးအီၤဘၣ်ကိးဂၤဒဲး, မ့ၢ်စ့ၢ်ကီးလံာ်စီဆှံတဆၢလၢ အဟ့ၣ်ပှၤသးအတၢ်ဂံၢ်တၢ်ဘါ, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တၢ်ဘၣ်ကစၢ်ယွၤအသး, ပဘၣ်ဂုာ်ဃုသ့ၣ်ညါက့ၤတၢ်ဘၣ်ကစၢ်ယွၤအသး, ပဘၣ်အၢၣ်လီၤက့ၤတၢ်ဘၣ်ကစၢ်ယွၤအသး, အဝဲအံၤမ့ၢ်စ့ၢ်ကီးတၢ်တခါလၢအဒုးသ့ၣ်နီၣ်က့ၤပှၤ ခီဖျိလၢကစၢ်ယွၤအတၢ်အဲၣ်, ခီဖျိလၢကစၢ်ယွၤအတၢ်ဟဲ, ခီဖျိလၢကစၢ်ယွၤအတၢ်ဟ့ၣ်ဝဲအံၤန့ၣ် မ့ၢ်တၢ်လၢအဟ့ၣ်ပှၤ တၢ်သးခုန့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢပကပိာ်ကပၤဒ်သိးဖဲမုၢ်ကၢၢ်ပတဲလီၤ, တၢ်သးခုတအိၣ်ဘၣ်, တၢ်သးခုလၢပဂီၢ်န့ၣ်တအိၣ်ဘၣ်. တဘျီဘျီန့ၣ် လါ December န့ၣ် ပသ့ၣ်သးအ့န့ဘၣ်လီၤ. ပသ့ၣ်သးအ့န့လီၤ, မ့ၢ်တၢ်မနုၤလဲၣ် လၢန့ၣ် လၢအံၤ လၢအံၤ တဘျီဘျီဒၣ်လဲာ် တဘၣ်တဲလၢပှၤဂၤန့ၣ်, ယဖိမုၣ်ဒီးသရၣ်ခံဂၤ ကိးဟါကိးဟါ ဘၣ်ဟဲသးဝံၣ်တၢ် ဟ့ သုတၢ်ခါတဝံၤလၢၤနီတဘျီဧါ. အနီၢ်နီၢ်န့ၣ် အခန့်ထၢၣ်န့ၣ် ကဘၣ်လၢ ဖိသၣ်အခန့်ထၢၣ်န့ၣ် တနွံညါပေါ့နော်, လၢတၢ်မၤလၤကပီၤကစၢ်ယွၤန့ၣ် တနွံညါ, ဒီးသးစၢ်န့ၣ် ကဘၣ်လၢခဲကဲတနွံ ဘျီန့ၣ် မ့ၢ်တုၤဟါခီ 5 နၣ်ရံၣ်လံန့ၣ် လၢယၤန့ၣ် ယအိၣ်တ့ၢ်ဒီးယဖိခွါခံဂၤဘီန့ၣ် ကထူၣ်ကထီနီၤ, ဒ်န့ၣ် မ့ၢ်ဘျီခီန့ၣ် တဘျီဘျီန့ၣ် ယတဲအ့ သုတၢ်သးဝံၣ်ခါ သုကၠိကိးမုၢ်ဟါလၢ် သုတအိၣ်ဘှံးနီတဟါ တဲအပတအိၣ်ဘှံးနီတဟါဘၣ် အ့ ဒ်န့ၣ် မ့ၢ်ပေါ့နော်. ဆိုတော့ တဘျီဘျီန့ၣ် လၢတၢ်ဂ့ၢ်ဖိ စံးကိာ်ဖိ တၢ်ဂ့ၢ်ဖိလၢပတဆိကမိၣ်လၢတၢ်နီတမံၤဒဲးလဲၣ်န့ၣ် အမၤအ့န့ပှၤနီၤ, ပသးအ့န့ ပသူၣ်ဆူၣ်သးဆူၣ်ပသ့ၣ်, ဘျီခီတဘျီဘျီန့ၣ် ပဆိကမိၣ်အ့ လါ December တလါအံၤန့ၣ် တၢ်လၢာ်ဘူၣ်လၢာ်စ့အါဒိၣ်မး လၢာ်ဆူန့ၣ်လၢာ်ဆူအံၤ လၢာ်ဆူအံၤ ဒ်န့ၣ်မ့ၢ်ပေါ့နော်. ဆိုတော့ ဖဲန့ၣ်န့ၣ် ဖဲလၢပမ့ၢ်ထံၣ်လီၤတၢ်ဝဲန့ၣ်ဒ်န့ၣ် ကစၢ်ခရံာ်ဟဲအိၣ်ဖျဲၣ်နာ်က့န့ၣ် ပတဒိးန့ၢ်ဘၣ်တၢ်သးခုဘၣ်. တၢ်သးခုနာ်က့န့ၣ် တမ့ၢ်လၢပဂီၢ်လၢၤဘၣ်. တဘျီဘျီန့ၣ် မၤသးဒ်သိးခရံာ်န့ၣ် ဟဲအိၣ်ဖျဲၣ်ဒၣ်အကစၢ်စၢ်, ပဝဲနာ်က့ ပအိၣ်ဒၣ်ပကစၢ်စၢ်လၢပကျိာ်ပကျါဘၣ်နီၤ. နာ်သက့ဒီးဖဲအံၤန့ၣ် ကလူးအီၤန့ၣ်တဲဘၣ်ပှၤ တၢ်သးခုဖးဒိၣ်အကစီၣ် လၢပဝဲကိးဂၤဒဲး အဝဲန့ၣ်န့ၣ် လၢပသးခုကကဲအဂီၢ်ဒ်န့ၣ် တၢ်ဂ့ၢ်တၢတခါ ဒ်သိးလၢဖဲမုၢ်ကၢၢ်ပတဲတ့ၢ်အသိး ပမၤလိတ့ၢ်အသိး ပဘၣ်အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သးန့ၣ်လီၤ. ဒီးတၢ်ဂ့ၢ်ခံခါတခါန့ၣ် ပဘၣ်သးခုအလီၢ်အိၣ်ဝဲ, ပဘၣ်သးခုအလီၢ်အိၣ်ဝဲ, ဘၣ်မနုၤဃိလဲၣ်န့ၣ် တၢ်အဲၣ် ဒီးတၢ်ပျၢ်ပှၤ ဒီးတၢ်ဟ့ၣ်, တၢ်ဟ့ၣ် ဒီးပှၤလၢအအိၣ်ဒီးပှၤထီဘိလၢတၢ်လီၤထူလီၤယိာ်န့ၣ် မ့ၢ်ဒၣ်ကစၢ်ယွၤလီၤ. အဃိသတး ပဘၣ်သးခု ပှၤလၢအအဲၣ်ပှၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအီၤတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ် အသုတဟးဂီၤတဂ့ၤအဂီၢ်, အဝဲန့ၣ်တၢ်အဲၣ်ဝဲန့ၣ် နဃုလၢပှၤဟီၣ်ခိၣ်ဖိတန့ၢ်ဘၣ်. ဃုစ့ၢ်ကီးနဃုတန့ၢ်ဘၣ်, အိၣ်ဒၣ်ထဲကစၢ်ယွၤတဂၤလီၤ. ဒီးပှၤလၢအပျၢ်ပှၤ, ပမ့ၢ်ကွၢ်လၢ လံာ်လူၤကၣ် 15 ဖဲန့ၣ် ပကထံၣ်ဘၣ်စ့ၢ်ကီး တၢ်ဂ့ၢ်ဖိလၢ အဒုးဟ့ၣ်ဂံၢ်ဟ့ၣ်ဘါက့ၤပှၤဘၣ်နီၤ. လံာ်လူၤကၣ်အဆၢဒိၣ် 15 အပူၤ ပကမၤလိက့ၤတၢ်ဂ့ၢ်ဖိဖဲန့ၣ်တစဲး, လံာ်လူၤကၣ်အဆၢဒိၣ် 15, လံာ်လူၤကၣ် 15 အဆၢဖိ 5 ယကဖးဝဲဒၣ်ဘၣ်နီၤ, အဆၢဖိ 5 ဒီးအဆၢဖိ 10, အဆၢဖိ 5 န့ၣ်တဲဝဲဒၣ်, ဒီးထံၣ်န့ၢ်က့ၤဝဲဒီးအသူၣ်ခုသးခု, ဒီးပာ်ထီၣ်အီၤလၢအဖံဘၣ်ခိၣ်, ဒီးဟဲက့ၤဆူအဟံၣ်, ဒီးကိးဖှိၣ်အတံၤအသကိးဒီးပှၤအိၣ်လၢအဃၢၤတဖၣ်, ဒီးစံးဘၣ်အီၤ, သးခုဒီးယၤတက့ၢ်. အဂ့ၢ်ဒ်အံၤ, ယသိလၢအဟါမၢ်တဒုန့ၣ် ယထံၣ်န့ၢ်က့ၤလံအီၤလံ. ဒီးလၢအဆၢဖိ 10 န့ၣ်, ဒ်န့ၣ်အသိး ယစံးဘၣ်သု, တၢ်သးခုကအိၣ်လၢယွၤအကလူးတဖၣ်အမဲာ်ညါ, လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိလီၤ. ဖဲအံၤန့ၣ် တၢ်သးခုလၢကစၢ်ယွၤဟ့ၣ်ပှၤ အဝဲအံၤန့ၣ် ပသုတသးပ့ၤနီၣ်တဂ့ၤ. ဖဲအံၤန့ၣ် ပထံၣ်ပမ့ၢ်ကွၢ်န့ၣ် သိအဒု 100, အဝဲန့ၣ်ဟါမၢ်တဒုလီၤ. နာ်သက့န့ၣ် ကစၢ်န့ၣ်ဃုက့ၤဝဲဒၣ်အသိတဒုလၢအဟါမၢ်ဝဲန့ၣ်, စီၤပဝဲနာ်က့န့ၣ် ပတၢ်အိၣ်မူ ပတၢ်လဲၤခီဖျိအပူၤန့ၣ် ပလီၤဂာ်ဒၣ်ဒ်သိးသိလၢအဟါမၢ်လီၤ. ပဟါမၢ်တ့ၢ်လံ တဘျီဘျီန့ၣ် ပကျဲကတၢၢ်လံ, ပဟါမၢ်တ့ၢ်လံ ပတထံၣ်က့ၤကျဲလၢၤဘၣ်. ဘၣ်ဆၣ်သနာ်က့န့ၣ်ဒီး ဖဲအံၤန့ၣ် တၢ်လၢကစၢ်ယွၤဟ့ၣ်ပှၤလၢခရံာ်အိၣ်ဖျဲၣ်ဝဲအံၤန့ၣ် အဝဲပျၢ်ပှၤ, အဝဲပျၢ်ပှၤလၢကယဲၢ်မ့ၢ် ပတၢ်သရူးတၢ်ကမၣ် ပတၢ်ဒဲးဘးခဲလၢာ်ခဲဆ့ လၢနဂုၢ်ထွးထီၣ်ထဲလဲၣ်ထဲလဲၣ်နာ်က့န့ၣ် နထွးထီၣ်တန့ၢ်ဘၣ်. တဘျီဘျီန့ၣ် ယဆိကမိၣ် ပဝဲပှၤကညီကဒဲကဒဲန့ၣ် ဒ်သိးဖဲမုၢ်ကၢၢ်ယတဲတ့ၢ်အသိး တဘျီဘျီတၢ်ကမၣ်လၢပမၤအဖီခိၣ်ဘၣ်နီၤ, ဒ်သိးပမၤကမၣ်ဘၣ်ပှၤတဂၤဂ့ၤ, ပှၤမၤကမၣ်ဘၣ်ပှၤဂ့ၤန့ၣ် တဘျီဘျီန့ၣ် တၢ်ကမၣ်လၢပပျၢ်အီၤတန့ၢ်န့ၣ်အိၣ်ဝဲ, အဝဲန့ၣ်လၢပှၤကညီအပူၤဘၣ်နီၤ, လၢပှၤကညီအပူၤ အဝဲမၤတ့ၢ်ယၤထဲအံၤ ယပျၢ်အီၤတန့ၢ်ဘၣ်, တုၤလၢယသံန့ၣ် ယပျၢ်အီၤတန့ၢ်ဘၣ်, တုၤလၢယသံန့ၣ် ယသးပ့ၤနီၣ်အတၢ်ကမၣ်ဝဲအံၤတသ့ဘၣ်န့ၣ် အဝဲအံၤလၢပှၤကညီအပူၤန့ၣ်အိၣ်. နာ်သက့န့ၣ် တၢ်ဝဲအံၤမ့ၢ်အိၣ်ဘၣ်ဖုးလၢကစၢ်ယွၤအပူၤန့ၣ် အဝဲပဟးဂီၤခဲလၢာ်လံ. ဘၣ်ဆၣ်ဖဲအံၤအီၤန့ၣ် ကစၢ်ယွၤန့ၣ် သူၣ်အိၣ်သးအိၣ်ပှၤ 99 ဒုဒုန့ၣ်အိၣ်ဒံး, တဒုဒုဒီးကဟါမၢ်ဒၣ်ဝဲန့ၣ် အတြီတအိၣ်ဘၣ်. ဘၣ်ဆၣ်ဖဲအံၤန့ၣ် ကစၢ်အီၤန့ၣ် အဲၣ်ဝဲဒၣ်အသိလၢအဟါမၢ်တဒုဝဲန့ၣ် ဃုက့ၤဝဲ, လူၤက့ၤဝဲ, ဂုာ်က့ၤဝဲ ဒ်သိးလၢအသုတဟးဂီၤတဂ့ၤ. စီၤအဝဲန့ၣ်မ့ၢ်တၢ်အဲၣ်ယွၤ တၢ်ပျၢ်ကွံာ်ပှၤလၢ ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်ယွၤန့ၣ် ပာ်ခဲလၢာ်ခဲဆ့လီၤ. အဃိသတးန့ၣ်ဒီးဖဲအံၤအီၤန့ၣ် ပဝဲအီၤန့ၣ် ဖဲမုၢ်ကၢၢ်ပတီၢ်ထီၣ်ဃာ်ပတၢ်ဂ့ၢ်လၢ တၢ်သးခုကစီၣ်, တၢ်သးခုအကစီၣ်ဖးဒိၣ်နီၤ. ဖဲအံၤအီၤန့ၣ် ကစၢ်ယွၤန့ၣ်ဟဲလံ, ခရံာ်အိၣ်ဖျဲၣ်လံ, တဘျီဘျီန့ၣ် ပမၤသကိးခရံာ်အိၣ်ဖျဲၣ်အမူသးဖှံန့ၣ် ကကနန ပအီၣ်ပအီ ပဟ့ၣ်လီၤသးတၢ်ဟ့ၣ်, ပကယၢကယဲ ပတၢ်ဘူၣ်တၢ်ဘါ, ပတၢ်ဘူၣ် ပတၢ်ဘါယွၤသရိာ်သ့ၣ်တဖၣ်အလီၢ်, တၢ်ဝဲအံၤတၢ်အိၣ်ဖျါသ့ၣ်တဖၣ်လၢပထံၣ်အီၤလၢပမဲာ်, တၢ်လၢအတအိၣ်ဖျါလၢကံၢ်လၢလဲ အဝဲန့ၣ်အီၤန့ၣ် အါဒၣ်တက့ၢ်န့ၣ် ပတထံၣ်ဘၣ်. ပတထံၣ်အဆၢကတီၢ်န့ၣ် ပတသ့ပာ်ဒိၣ်ဘၣ်. ဘၣ်ဆၣ်ဖဲအံၤန့ၣ် တၢ်သးခုလၢကဘၣ်အိၣ်လၢနပူၤယပူၤလၢ ကဘၣ်သူၣ်လီၤအသးလၢ ကစၢ်ယွၤအတၢ်အဲၣ် ကစၢ်ယွၤအတၢ်ပျၢ်ပှၤဝဲန့ၣ်န့ၣ် ပကနၢ်ပၢၢ်က့ၤအီၤအဂီၢ်န့ၣ် အသ့အကါဒိၣ်လီၤ. ဘၣ်မနုၤဃိလၢပတဲဒ်သိးအံၤလဲၣ်န့ၣ် တဘျီဘျီန့ၣ် ပမ့ၢ်ကွၢ် မိၢ်ပၢ်တၢ်ဘၣ်ထွဲဒီးဖိ, ဖိတဂၤန့ၣ် လၢပှၤကညီအမဲာ်န့ၣ် မၢၣ်ဒိၣ်မး, ပမ့ၢ်တဲန့ၣ် မၢၣ်ဒိၣ်မး, ဒ်သိးဖဲမ့ၢ်ကပဖးလံာ်စီဆှံ လံာ်လူၤကၣ် 15 ဖဲန့ၣ်နာ်က့န့ၣ် ပကထံၣ်ဘၣ် ဖိသဒါ အနီၢ်ကစၢ်ဒၣ်ဝဲအတၢ်အိၣ်မူမၢၣ်ဒိၣ်မး, နာ်သက့န့ၣ်ဒီး ပၢ်အတၢ်အဲၣ်, ပၢ်အတၢ်ပျၢ်အတၢ်ဂံၢ်စၢ်ဘါစၢ်, ဒ်သိးမိၢ်ပၢ်နာ်က့န့ၣ် အဲၣ်အဖိ, ဖိတဂၤအံၤန့ၣ် အနၢ်တလိၤဘၣ်, ခိၣ်တယူၤနၢ်တပျၢ်နာ်က့ အဲၣ်လီၤ. အအိၣ်တဘျီ ယတဲဒ်သိးအံၤဒီး ယထံၣ်ဘၣ်ဝဲဒၣ် ပညါတဂၤဘၣ်နီၤ, အဝဲန့ၣ် အဖိဒုန့ၣ်ဖျါလၢအနၢ်ဖိက့ၣ် ခီဖျိလၢတၢ်အီၣ်တၢ်အီဘၣ်နီၤ, ဖဲန့ၣ်န့ၣ် ပှၤဆဲးလီၤအီၤ ကလံၤဒၢ ဟဲက့ၤနီၤ, နဖိခွါန့ၣ် လီၤဂာ်လၢအဆံးန့ၣ်တဂ့ၤလၢၤဘၣ်နီၤ, ဖဲန့ၣ်န့ၣ် အဝဲသ့ၣ်ဟဲက့ၤနီၤ, ဟဲက့ၤဘျီန့ၣ် ဂုာ်ကျဲးစၢးကတဲာ်ကတီၤတၢ်လီၤနီၤ, ဖိတဂၤအံၤန့ၣ် နကိးမးတဃူလၢၤန့ၣ်, ကိးတဃူလၢၤအဆၢကတီၢ်န့ၣ် သးဒုတမုာ်ဘၣ်, နာ်သက့ဒီး မၤတဘၣ်စ့ၢ်ကီးဘၣ်, ဖိတဂၤဒုဒီး လဲၤတ့ၢ်လံန့ၣ်နီၤ, လဲၤတ့ၢ်လံ အီတ့ၢ်လံအဃိသတးန့ၣ်ဒီး ဖဲန့ၣ်န့ၣ် အအိၣ်တသီခံသီဘျီန့ၣ် အဖိဂၤန့ၣ် အဖုသံနီၣ် အသ့ၣ်နီၣ်က့ၤအသး, ဘျီဃီအဝဲတဲအီၤ သးသးခုဒိၣ်မးနီၤ, သးဖိခွါဖိဂဲၤဆၢထၢၣ်က့ၤ, သးဖိခွါဖိအိၣ်ဆူၣ်အိၣ်ချ့ထီၣ်က့ၤအီၤ, ယတွ့လၢယသးပူၤအီၤ, မ့မ့ၢ်ဘၣ်ဖုးလၢနၤယၤ ပကတဲသံအီၤန့ၣ်နီၤ, လၢပကျိာ်မး, လၢပကျိာ်ပကျါန့ၣ် လၢပတၢ်ပာ်သးန့ၣ် တၢ်မၤတဂၤတၢ်နီၤ, သံအီၤန့ၣ် လၢပကျိာ်ပကျါ, နာ်သက့န့ၣ် မိၢ်ပၢ်အတၢ်အဲၣ်, မိၢ်ပၢ်အတၢ်အဲၣ်, ပဝဲလၢမ့ၢ်မိၢ်ပၢ် ပမ့ၢ်အဲၣ်ပဖိထဲအံၤန့ၣ် ပမ့ၢ်ဟ့ၣ်ပဖိလၢတၢ်ဟ့ၣ်အဂ့ၤန့ၣ်, ကစၢ်ယွၤတဲဒၣ်, သုလၢမ့ၢ်ပှၤလၢအတလၢတပှဲၤဒၣ်လဲာ်န့ၣ် သုမ့ၢ်သ့ၣ်ညါလၢသုအဲၣ်သုဖိထဲအံၤ, သုဟ့ၣ်သုဖိတၢ်ထဲအံၤ, ယၤမ့ၢ်ဒိၣ်န့ၢ်သုအဆၣ်တဖၣ်အဆၣ်. အဝဲန့ၣ်န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢ အသိၣ်လိပှၤဒီးအဟ့ၣ်ဂံၢ်ဟ့ၣ်ဘါပှၤဒီးအနဲၣ်လိက့ၤပှၤ. စီၤပဝဲလၢအမ့ၢ်မိၢ်ပၢ်တဘျီဘျီန့ၣ် ပသးလၢာ်နီၤ, ပဖိမ့ၢ်တကနၣ်ပကလုၢ်နီၤ ပသ့ၣ်သးလၢာ်လီၤ, ပသးလီၤဘှါပသ့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်အဲၣ်ပှၤန့ၣ် အတၢ်သးလၢာ်တခါတအိၣ်နီတဘျီဘၣ်. တအိၣ်နီတဘျီဘၣ်. မ့မ့ၢ်လၢကစၢ်ယွၤအသးလၢာ်ဘၣ်ဖုးဒုန့ၣ်မး တဘၣ်တဲလၢသုဝဲဒၣ်ယၤဒီးမးန့ၣ် ကစၢ်ယွၤအသးကလၢာ်ယၤဖးယံာ်လံ. တဘျီဘျီန့ၣ် တၢ်လၢယအဲၣ်ဒိးမၤ, တၢ်လၢယအဲၣ်ဒိးလဲၤ, ယပာ်လီၤယသးလၢကစၢ်ယွၤဧၢ ယကမၤဒ်အံၤ ယကလဲၤဒ်အံၤ နာ်က့မၤတထီၣ်ဘၣ်. ဒ်န့ၣ်စၢ်မ့ၢ်ဝဲ တဘျီဘျီန့ၣ် ပပာ်လီၤပတၢ်နာ်လၢကစၢ်ယွၤအဖီခိၣ် ကစၢ်ယွၤဧၢ ယကဂုာ်ကျဲးစၢးမူဒ်အံၤလီၤ. 2025 န့ၣ် ယကမူဒ်အံၤ ယကမၤဒ်အံၤ ယကလဲၤဒ်အံၤ ယတၢ်ပာ်သူၣ်ပာ်သး ယကဘီဒ်အံၤ နာ်က့တုၤကျဲတဝာ်ဘီ ဟါမုၢ်ဟါမၢ်တုၤလၢခရံာ်အိၣ်ဖျဲၣ်ဘီန့ၣ် နဃုက့ၤမၤတဘၣ်လၢၤဘၣ်. ဒ်န့ၣ်စၢ်မ့ၢ်ဝဲနီၤ. စီၤယအဲၣ်ဒိးတဲလၢ တဘျီဘျီန့ၣ် ပှၤကညီန့ၣ် အတၢ်အဲၣ်န့ၣ် အဝဲသးလၢာ်နၤ, သးလၢာ်နၤ, နမ့ၢ်မၤဟးဂီၤအတၢ်နာ်, ဒ်သိးပှၤတဂၤလၢနနာ်ဘၣ်အီၤ, အဝဲမ့ၢ်မၤဟးဂီၤနတၢ်နာ်တဘျီခံဘျီအတိုင်းအတာတခါပေါ့နော်, တဘျီခံဘျီသၢဘျီထံၣ်န့ၣ် ပကခွံလိအီၤ, မ့တမ့ၢ်နွံဘျီဧါ ပကခွံလိအီၤ. ဘၣ်ဆၣ် အါဘျီန့ၣ် ပှၤတနၢ်ပၢၢ်နၤလၢၤဘၣ်, ပှၤတခွံလိနၤလၢၤဘၣ်. ဘၣ်ဆၣ်မ့မ့ၢ်ကစၢ်ယွၤ အတၢ်အဲၣ်ပှၤ အတၢ်ဂုၤက့ၤပှၤ အတၢ်ဃုက့ၤပှၤတခါအံၤမး အခီပညီန့ၣ် ယီၢ်ပသ့လီၤ. အခီပညီန့ၣ် ယီၢ်မးယီၢ်လီၤ. အတၢ်နၢ်ပၢၢ်ဖဲန့ၣ် အတၢ်အဲၣ်ဖဲန့ၣ် အတၢ်ပျၢ်ပှၤဖဲန့ၣ် အတၢ်ဟ့ၣ်လီၤအသးလၢပဂီၢ်ဝဲန့ၣ် လၢပှဲၤလီၤ. လၢပှဲၤလၢပဝဲကိးဒံနီၢ်ဂၤဒဲးအဂီၢ် အဃိသတးန့ၣ်ဒီး လၢကစၢ်ခရံာ်အတၢ်ဟဲအိၣ်ဖျဲၣ်ဝဲအံၤ ပသးခုတကဲ, ပသးခုတကဲလၢကစၢ်ယွၤအပူၤန့ၣ် ပသးခုတကဲ, လၢတၢ်သးခုဖးဒိၣ်အကစီၣ်ဝဲအံၤန့ၣ် ပရၤလီၤပတၢ်ကစီၣ်တကဲ, ပဘၣ်ဆိကမိၣ်လီၤက့ၤပသးအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 51 ဖဲန့ၣ်နာ်က့န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ ဖဲလၢအမါကမၣ်နီၢ်ဘၤသၡ့ဝါ ဘၣ်ဝံၤလီၢ်ခံ အဝဲထံၣ်က့ၤအတၢ်မ့ၢ်တၢ်, ဂၢ်လီၤက့ၤအသးလၢကစၢ်ယွၤအမဲာ်ညါအဆၢကတီၢ်န့ၣ် ပထံၣ်ဘၣ်က့ၤလၢအဝဲအနီၢ်ကစၢ်ဒၣ်ဝဲ ပလၢၢ်ဘၣ်က့ၤဝဲဒၣ်လၢ ကစၢ်ယွၤအတၢ်ပျၢ်အတၢ်ကမၣ်, ကစၢ်ယွၤအတၢ်အဲၣ်အီၤ, ကစၢ်ယွၤအတၢ်ကဟုကယာ်အီၤ, ကစၢ်ယွၤအတၢ်ဟ့ၣ်က့ၤအီၤ တၢ်ခွဲးတၢ်ယာ်န့ၣ် အိၣ်လၢအိၣ်ပှဲၤဝဲဒၣ်ဖဲလံာ်စီဆှံတဆၢန့ၣ်အပူၤဒၣ်လဲာ်န့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါ. အဃိသတးန့ၣ်ဒီး ဖဲလၢအဆၢဖိ 8 မ့ၢ်နီၤ, ဒုးနၢ်ဟူယၤလၢတၢ်သူၣ်ဖှံသးညီ, ဒီးတၢ်သူၣ်ခုသးခု, ဒုးသူၣ်ဖှံသးညီတၢ်ဃံတၢ်ကွဲလၢနမၤကၤအီၤန့ၣ်တက့ၢ်. လၢအဆၢဖိ 12 န့ၣ် သုတဟံးထီၣ်ကွံာ်နသးစီဆှံလၢယၤတဂ့ၤ, ဒုးအိၣ်ထီၣ်က့ၤန့ၢ်ယၤလၢတၢ်သးခုဘၣ်ဃးဒီးနတၢ်အုၣ်က့ၤခီၣ်က့ၤ, ဒီးမၤစၢၤယၤလၢသးလၢအမၤဒၣ်တၢ်တက့ၢ်. အဝဲအံၤန့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ ဖဲလၢအဝဲ ပကတဲလဲၣ် ထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ပီၢ်ယၢ်လီၤက့ၤအသးလၢကစၢ်ယွၤအမဲာ်ညါ, ဒီးဖဲအံၤန့ၣ် တၢ်လၢတၢ်ပီၢ်ယၢ်လီၤအသးန့ၣ် ကစၢ်ယွၤသ့ဘၣ်အသးလီၤ. ကစၢ်ယွၤသ့အဲၣ်လီၤ. ကစၢ်ယွၤတူၢ်လိာ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ်ဒီး ပဝဲအံၤန့ၣ် အါစုအါဘျီန့ၣ် ပတၢ်လဲၤခီဖျိအပူၤ, ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ပတၢ်မ့ၢ်တၢ်အပူၤ, လၢပတၢ်ပျၢ်ပှၤဂၤအပူၤ, လၢပတၢ်အိၣ်မူအပူၤ, တၢ်သ့ၣ်တဖၣ်အံၤန့ၣ် တထီၣ်ဘးဘၣ်. ဘၣ်ဆၣ်ကစၢ်ယွၤလၢအအဲၣ်ပှၤတဂၤအံၤန့ၣ် အဝဲအံၤန့ၣ် ဒုးသးခုပှၤ, ခီဖျိလၢ ဖိဧၢ, နတၢ်ကမၣ်အိၣ်အါကံ, နတၢ်ကမၣ်န့ၣ်ဂီၤ, နတၢ်ကမၣ်န့ၣ်သူပံၣ်ဆွံၣ်နာ်က့န့ၣ် ယပျၢ်နၤလီၤ. လၢခရံာ်အသွံၣ်အဃိန့ၣ် ပဝါက့ၤလီၤ. လၢခရံာ်အတၢ်ဒိးသံအသးအဃိန့ၣ် ပဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤ, ဒီးပထူၣ်ဖျဲးက့ၤလၢတၢ်ဒဲးဘးအထူအယိာ်. အဝဲန့ၣ်မ့ၢ်တၢ်တခါလၢကစၢ်ယွၤ အတၢ်အဲၣ်, အတၢ်ဟ့ၣ်, ဒီးအတၢ်ပျၢ်ပှၤ, ဒီးအတၢ်အိၣ်ဒီးပှၤဝဲန့ၣ် မ့ၢ်တၢ်လၢတၢ်ပှဲၤအဃိသတးန့ၣ်ဒီး ပသးခုဘၣ်သ့ၣ်သ့ၣ်န့ၣ် တကဲဘၣ်. လၢတၢ်လဲၤခီဖျိအါမးအဖီခိၣ်, လၢတၢ်ကွၢ်ဆၢၣ်မဲာ်အါမးအဖီခိၣ်, နာ်သက့န့ၣ်ဒီး ကစၢ်ခရံာ်, ကစၢ်ယွၤလၢဟဲအုၣ်က့ၤခီၣ်က့ၤပှၤအံၤန့ၣ် တဲဘၣ်ပှၤတၢ်သးခုဖးဒိၣ်အကစီၣ်ဒုန့ၣ် အခီပညီဒုန့ၣ် ပထုးထီၣ်အီၤကန့ၢ်အါမး, ကအိၣ်စ့ၢ်ကီးအါမး, နာ်သက့န့ၣ်ဒီးလၢတဟါအံၤန့ၣ် ပမၤလိက့ၤဒၣ်တၢ်ထဲခံဘီဧိၤ ပသးခုကကဲအဂီၢ်န့ၣ် တၢတမံၤန့ၣ် ပဘၣ်တူၢ်လိာ်ကစၢ်ယွၤတၢ်ဘၣ်သးလီၤ. ဘယ်လောက်ပဲ နာကျင်, ဘယ်လောက်ပဲ ခါခါ, ဘယ်လောက်ပဲ ချိုချို ပေါ့နော်. ဒ်သိးလၢကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်မး ကထီၣ်လၢသ့ၣ်ဖျၢၣ်ထူၣ်စုအညါအလိၤန့ၣ် ခးဒိၣ်မး, နာ်သက့န့ၣ်ဒီး အၢၣ်လီၤအတၢ်အပၢ်တၢ်ဘၣ်သးအဃိန့ၣ် အဝဲထီၣ်ဝဲကဲလီၤ. ဒ်န့ၣ်ကမ့ၢ် ပေါ့နော်. စီၤပဝဲနာ်က့န့ၣ် ပမ့ၢ်ခရံာ်ဖိ တဘျီဘျီန့ၣ် ပတူၢ်ဘၣ်လၢ တၢ်လဲၤခီဖျိကီပသ့လီၤ, ခးပသ့လီၤ. နာ်က့တခးန့ၢ်ဒံးကစၢ်ခရံာ် အတၢ်ဝံတၢ်ယိးဘၣ်န့ၣ် အဝဲပဘၣ်နၢ်ပၢၢ်အီၤ. ဒီးတၢ်ဂ့ၢ်ခံမံၤတမံၤလၢအဒုးသးခုက့ၤပှၤန့ၣ် ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ပျၢ်ပှၤ, အတၢ်နၢ်ပၢၢ်ပှၤ, အတၢ်ဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် အဝဲပှၤကညီဟ့ၣ်ပှၤတန့ၢ်ဘၣ်. ပှၤကညီဟ့ၣ်ပှၤတန့ၢ်ဘၣ်. ပှၤဟ့ၣ်ပှၤသ့ဒၣ်ထဲ ကစၢ်လၢပနာ်အီၤအံၤတဂၤန့ၣ်လီၤ. အဃိသတးန့ၣ် ပဘၣ်သးခု, ပဘၣ်သးခုလၢခရံာ်အိၣ်ဖျဲၣ်အဆၢကတီၢ်ဒ်သိးအံၤန့ၣ် မ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးက့ၤပသးစ့ၢ်ကီးန့ၣ်လီၤ. ပကကွၢ်က့ၤလံာ်စီဆှံအကတၢၢ်တဆၢ လၢလံာ် 1 ပ့းတရူး အဆၢဒိၣ် 1 အဆၢဖိ 8, လံာ် 1 ပ့းတရူး အဆၢဒိၣ် 1 အဆၢဖိ 8 အဝဲအံၤစ့ၢ်ကီး မ့ၢ်လံာ်စီဆှံတဆၢလၢ အဟ့ၣ်ဂံၢ်ဟ့ၣ်ဘါပှၤ ဒီးဟ့ၣ်က့ၤပှၤတၢ်သးခုန့ၣ်လီၤ. တဲဝဲဒၣ်, အဝဲဒၣ်န့ၣ် သုတထံၣ်ဘၣ်အီၤဘၣ်ဒီးသုအဲၣ်အီၤလီၤ. ခဲကနံၣ်အံၤ သုတထံၣ်ဘၣ်နာ်သက့ဒီး သုနာ်အီၤဒီး သုသးခုဒီးတၢ်သးခုလၢပစံးတသ့ဘၣ် ဒီးလၢပှဲၤဝဲဒီးတၢ်လၤကပီၤ, ဒီးသုဒိးန့ၢ်သုတၢ်နာ်အကတၢၢ်န့ၣ် တၢ်အုၣ်က့ၤခီၣ်က့ၤသုသးလီၤ. အဝဲလံာ်စီဆှံတဆၢအံၤန့ၣ် ဖဲလၢယဖးအီၤတဘျီဃီန့ၣ် မုၢ်နၤလဲၣ်, မုၢ်နၤလဲၣ် ဆိုတာ တၢ်သးခုလၢပစံးတသ့, တၢ်သးခုလၢပစံးတသ့လၢကစၢ်ယွၤဟ့ၣ်ပှၤအံၤ, အဝဲမ့ၢ်တၢ်သးခုအဒိၣ်ကတၢၢ်လီၤ. ပတထံၣ်ဘူးအီၤဘၣ် နာ်က့န့ၣ် ပနာ်အီၤလၢသးအခီၣ်ရှ့, ဒီးပတူၢ်လိာ်အီၤလၢအမ့ၢ်ပတၢ်အုၣ်က့ၤခီၣ်က့ၤကစၢ်အဃိန့ၣ်ဒီး, တၢ်မူလီၤထူလီၤယိာ်လၢအအံၤမ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, တၢ်သးခုဝဲန့ၣ်န့ၣ် အဝဲအံၤန့ၣ် ပှၤလၢအစူၢ်က့ၤနာ်က့ၤခရံာ်မးန့ၣ် ဒိးန့ၢ်ဘၣ်လီၤ. ပှၤလၢအတသ့ၣ်ညါကစၢ်ခရံာ်န့ၣ် အဝဲတဒိးန့ၢ်ဘၣ်တၢ်သ့ၣ်တဖၣ်အံၤဘၣ်, တသ့ၣ်ညါစ့ၢ်ကီးတၢ်မ့ၢ်တၢ်တီသ့ၣ်တဖၣ်အံၤဘၣ်. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် လၢခရံာ်အိၣ်ဖျဲၣ်အလါအံၤန့ၣ် ပသးခုတကဲ, ပသးခုတကဲ, ဘၣ်သ့ၣ်သ့ၣ်န့ၣ် ပကဆိကမိၣ် ယတၢ်ကီတၢ်ခဲ ယဒ့ၣ်ကမၣ်အိၣ်အါမး ယသးခုတကဲဘၣ်. ယတၢ်ဝံတၢ်ယိးအိၣ်ပသ့လီၤ. ယတၢ်ကီတၢ်ခဲလၢဟံၣ်ပူၤဃီပူၤအိၣ်ထဲအံၤထဲအံၤလီၤ. ယသးခုတကဲဘၣ်. နာ်သက့န့ၣ်ဒီး ဖဲလၢ တၢ်ဘံၣ်လီၤနမဲာ်, ဒ်လံာ်ထါစံးထီၣ်ပတြၢၤတဲပှၤအသိး, ဘံၣ်လီၤနမဲာ်ဒီးဆိကမိၣ်တဘျီဃီ, ဆိကမိၣ်ထီၣ် ကစၢ်ယွၤအတၢ်အဲၣ်နၤ တဆီတဆီတုၤခဲအံၤ, ကစၢ်ယွၤအတၢ်ပျၢ်နၤတုၤခဲအံၤ, ကစၢ်ယွၤအတၢ်နၢ်ပၢၢ်နၤတုၤခဲအံၤ, တလီၤသးခု, လီၤသးခုဒိၣ်မးနီၤ. အဃိသတးန့ၣ်ဒီး ပတကွၢ်, ပသုတကွၢ်တၢ်လၢခိတဂ့ၤ, ပသုတကွၢ်အီၤတၢ်လၢ ပထံၣ်ဖျါနၢ်ဟူလၢပမဲာ်ဒီး တဖျါမဲာ်အတီၢ်ပူၤ တၢ်ကမၤအသးဒီးပှၤအံၤအဖီခိၣ်န့ၣ် ပသုတဘျုးလီၤပသးဖဲန့ၣ်ဒီး ပသုတပာ်ဒိၣ်တၢ်သးအုးတဂ့ၤ. ထဲတမံၤန့ၣ် ကစၢ်ယွၤအကလုၢ်ကထါသိၣ်လိဘၣ်ပှၤ ဒီးကလူးတဲဘၣ်ပှၤ တၢ်သးခုဖးဒိၣ်အကစီၣ်လၢယွၤအိၣ်ဒီးနၤ, တၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်. တၢ်လၢကစၢ်ယွၤအတၢ်အဲၣ် အတၢ်နၢ်ပၢၢ် အတၢ်ကဟုကယာ် အတၢ်ဟ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢတၢ်ခဲလၢာ်လၢနဒိးန့ၢ်ဘၣ်အီၤလၢဟီၣ်ခိၣ်အမဲာ်ဖံးခိၣ်အံၤန့ၣ်လီၤ. အဃိသတးန့ၣ်ဒီး တဟါအံၤန့ၣ် ပမၤလိဒၣ်တၢ်ဂ့ၢ်ဖိထဲအံၤလီၤ. ယနာ်စ့ၢ်ကီးလၢကကဲထီၣ်စ့ၢ်ကီး တၢ်တခါခါလၢပသးအခီၣ်ရှ့ၣ်လၢဆူမဲာ်ညါ လၢတၢ်အိၣ်မူလၢကစၢ်ယွၤကပာ်မူဒံးပှၤအဖီခိၣ် ပကမူဒီးမၤလၤကပီၤက့ၤကစၢ်ယွၤ ဖဲတၢ်သ့ဒီးတၢ်လၢ်ဖိလၢအိၣ်ဒီးပှၤအဒိၣ်ကတၢၢ် တၢ်သးခုအကစီၣ်ဝဲအံၤန့ၣ် ပကရၤလီၤစ့ၢ်ကီးအီၤလၢပှၤလၢပခိၣ်ပဃၢၤ ပှၤလၢတထံၣ်သ့ၣ်ညါဒံးခရံာ်န့ၣ် မ့ၢ်တၢ်ဟ့ၣ်ဂံၢ်ဘါ ဒီးတၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.